ကဲ ဟါလၢအဂ့ၤကိးဒံနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, တဟါညါအံၤန့ၣ် ယကတဲပၠးကဒီးသု အဝဲန့ၣ် ghost story လၢပှၤ share ဝဲဒၣ်နီၤ. အဃိန့ၣ် ယလဲၤနုာ်လီၤကွၢ်ဝဲဒၣ်လၢဒ်သိး website ဝဲဒၣ်တခါလၢ ပှၤကစၢ် share ဝဲဒၣ် personal နီၤ, ဒ်သိးတၢ်ခါန့ၣ် တမ့ၢ်ဝဲဒၣ်လၢပှၤကွဲးဝဲဒၣ် ဒ်သိးပှၤတဂၤတဂၤဟဲ comment ဝဲဒၣ်လၢ ဘၣ်ဃးဝဲဒၣ်လၢတၢ်လီၤဝဲဒၣ်အဝဲသ့ၣ်ဒ်လဲၣ်နီၤ. အဃိသတးန့ၣ် တဟါညါအံၤန့ၣ် ယကတဲပၠးဝဲဒၣ်သု တၢ်လီၤတၢ်လၢပှၤနီၢ်ကစၢ်လဲၤခီဖျိဘၣ်ဝဲဒၣ်နီၤ. အဃိသတးန့ၣ် သုဝဲသ့ၣ်တဖၣ်စ့ၢ်ကီးန့ၣ် သုမ့ၢ်လဲၤခီဖျိဘၣ်ဝဲဒၣ်တၢ်လီၤတၢ်န့ၣ်နီၤ သုကွဲးလီၤန့ၢ်ယၤလၢအဖီလာ်ဖဲအံၤ ယဘၣ်သးသ့ၣ်ညါက့ၤမ့ၢ်နီၤ. ဒီးနထံၣ်ဝဲဒၣ်ယပာ်ဒီးတၢ်ဂီၤ background ဝဲန့ၣ်မနုၤလဲၣ် အကဲဝဲဒၣ်တၢ်သွၣ်ခိၣ်မ့ၢ်ဧါနီၤ. တၢ်လီၤလၢအလီၤပျံၤကတၢၢ်တတီၤန့ၣ် ကဲမနုၤလဲၣ် တၢ်သွၣ်ခိၣ်နီၤ. ဒီးပအိၣ်လၢအဝဲန့ၣ် ပကစၢ်ထံကီၢ်န့ၣ်ယါ ဒ်သိး သုအိၣ်လၢသုသဝီန့ၣ် ကလဲၣ်တသ့ၣ်ညါဘၣ်နီၤ. လၢပအိၣ်လၢမူခံန့ၣ်ယါ တၢ်သွၣ်ခိၣ်သ့ၣ်န့ၣ်ယါ အလီၤပျံၤညါ ဒ်သိးပှၤလဲၤခူၣ်လီၤတၢ်လၢဝးသ့ၣ်မတၤသ့ၣ် ကဟုဒီဒူၣ်အလီၢ်နီၤ. ဘျီန့ၣ် နမ့ၢ်ဟးဖျးဘၣ်ဒၣ်တၢ်သွၣ်ခိၣ်ခါန့ၣ် မ့ၢ်မတၤဒ်လဲၣ်နီၤ ခီဖျိလၢပှၤတမၤကဆှီဘၣ်ဟီဧါ, ခီဖျိဝဲဒၣ်လၢ တၢ်ကဟုဒိၣ်တလၢဟီဧါနီၤ. လီၤဂာ်ဝဲဒၣ်ဒ်သိးတၢ်ချံယုၢ်ကလးနီၤ, တၢ်ချံယုၢ်ကလးဝဲန့ၣ် နမ့ၢ်ဟးခီဃီၤဂၤန့ၣ် ခိၣ်ကဖီနၢ်ကဖီနီၤ, အမၤသးဒ်န့ၣ်တခါမ့ၢ်ဧါနီၤ. နာ်က့သ့ၣ် ယဟဲတုၤလၢအမဲရကၤဝဲန့ၣ်ဧါ, အမဲရကၤတၢ်သွၣ်ခိၣ်ဆၢန့ၣ်ဂ့ၤတလၢ, ယတပျံၤတၢ် ယလဲၤထီၣ်ကၠိလၢ SMSU ခါန့ၣ်ယါ, အဝဲန့ၣ် နဟဲက့ၤလီၤတစဲးဖိန့ၣ် တၢ်သွၣ်ခိၣ်ဖဲန့ၣ်တဘ့ၣ်မ့ၢ်နီၤ, Catholic တၢ်သွၣ်ခိၣ်နီၤ. ဘျီ Catholic တၢ်သွၣ်ခိၣ်မ့ၢ်ဧါ, တၢ်သွၣ်ခိၣ်ဖဲန့ၣ်တဘ့ၣ်လီၤ အကဲ public. ဘျီန့ၣ် ယလဲၤဆ့ၣ်နီၤဖးလံာ်ဖဲန့ၣ် ဆူၣ်ရၢ ဘျီန့ၣ် လၢခံအီၤန့ၣ် ယသ့ၣ်ညါလိာ်သးသကိး Nigeria ခွါတဂၤနီၤ, ကဲကပလံၤဒိၣ်တၢ်ဖးဒိၣ်ဖးတုၢ်န့ၣ်ဧါ, ဘျီပမၤဘၣ်တၢ်တပူၤဃီ ရူတဖျၢၣ်ဃီယါ, ဘျီန့ၣ်န့ၣ် အဝဲဟဲအူကလံၤဒီးယၤတဘျီဘျီန့ၣ် တဲဒၣ်ယၤ မုၢ်မုၢ်န့ၣ် တဲဒၣ်လၢ နအိၣ်တၢ်မ့ၢ်ကၢးသးန့ၣ် နလဲၤဂီၢ်ဖဲလဲၣ်, ယတဲအီၤ ယအိၣ်တၢ်မ့ၢ်ကၢးသးန့ၣ်ယါ ယလဲၤဆ့ၣ်နီၤလၢတၢ်သကိးယါ တဲဃုာ်ဝဲဒၣ်ဝဲန့ၣ် ပှၤသံဆဲန့ၣ် ယါဖးကွၢ်ဝဲဒၣ်မံၤတဂၤတဂၤ, တဲကစၢ်ဧၢနီၤ လၢခံန့ၣ် တဟဲဆ့ၣ်နီၤဘိနၤနီတဘျီလၢၤဘၣ် အပျံၤတၢ်ညါနီၤ ထံၣ်တဲဒၣ်, တဲဒၣ်မ့ၢ် နလဲၤတၢ်လီၢ်ကၢန့ၣ်ယံာ်ယံာ်န့ၣ် တဟဲက့ၤပိာ်နက့ၤသ့မ့ၢ် စးထီၣ်ဖဲန့ၣ် ယပျံၤတၢ်န့ၣ် တလဲၤလၢၤ, လၢအပူၤကွံာ်န့ၣ် ယလဲၤဆူညါဘၣ် ယဟးဖးပှၤမံၤသ့မ့ၢ် ယကွၢ်န့ၣ် ပှၤတဂၤန့ၣ် သံလၢအဝဲန့ၣ် အပူၤကွံာ်အနံၣ် 20 30 သ့ၣ်နီၤ လီၤထံးန့ၢ်သးမ့ၢ် ဘျီယဆိကမိၣ် မ့ၢ်ပှၤတဂၤန့ၣ် အိၣ်မူခါန့ၣ် မၤဂီၤသးကလဲၣ်နီၤ ကန့ၣ်မ့ၢ်သ့မ့ၢ်နီၤ အဃိန့ၣ် ယတၢ်ပျုၢ်ထီၣ်ကန့ၣ် okay ခဲအံၤန့ၣ် ယကတဲပျးသုတၢ်လီၤပျံၤလၢအနီၢ်ကီၢ်သ့ၣ်တဖၣ်နီၤ အဃိန့ၣ် အဆိကတၢၢ်တခါနီၤ အိၣ်ဝဲဒၣ်တဆံတခါညါနာ်က့ ယကတဲပျးသု ကွၢ်လၢကလဲၤတုၤဝဲဒၣ်ဖဲလဲၣ်မ့ၢ်နီၤ တၢတခါန့ၣ်နီၤ အဝဲန့ၣ် အခိၣ်တီမ့ၢ်ဝဲဒၣ် it wasn't a little girl နီၤ တမ့ၢ်ဝဲဒၣ်ပှၤဖိသၣ်မုၣ်ဖိဘၣ်နီၤ ဒီးအကဲထီၣ်သးလၢအဝဲန့ၣ် ပှၤလဲၤဟးဝဲဒၣ် camping နီၤ အဝဲန့ၣ် အမဲရကၤဖဲန့ၣ်နီၤ ပှၤအိၣ်လၢဝ့ၢ်ပူၤဒီး ပှၤဘၣ်သးလၢလဲၤလၢပှၢ်ပူၤနီၤ ပှၤလဲၤမံလၢပှၢ်ပူၤမ့ၢ်ဧါ camping မ့ၢ်ဧါ ဝဲပအိၣ်လၢပှၢ်ပူၤန့ၣ် ပလဲၤလၢပှၢ်ပူၤတမုာ်ဘၣ်နီၤ ပဟး camping ပစူၤအံၤတၢ်ဃါအံၤမၤတပ့ၢ်ဘၣ်နီၤ နာ်က့ကလၤဝါသ့ၣ်အီၤဒ်န့ၣ် အဝဲအိၣ်လၢဝ့ၢ်ပူၤဒီးအလဲၤ camping ဝဲဒၣ် ဒီးအဝဲသ့ၣ်လဲၤ camping ဝဲဒၣ်နီၤ ဒီးကဲဝဲဒၣ်တၢ်လီၢ်လၢ New Mexico နီၤ New Mexico ဖဲန့ၣ်ဒီး ပှၤလဲၤ camping န့ၣ် အ camp ဒီးအဝဲအမံဝဲနီၤ ဒဲတဝဲန့ၣ် ဘူးလိာ်သးခံဖျၢၣ်နီၤ အဝဲတဖျၢၣ်န့ၣ် အိၣ်ဝဲဒၣ်အဂၤ 10 ဒီးအဝဲတဖျၢၣ်န့ၣ် ကအိၣ်ဝဲဒၣ်ဃုဂၤထဲန့ၣ်နီၤ ဘျီဒ်န့ၣ် အဝဲသ့ၣ်လဲၤ camping ဝဲဒၣ် ဒ်သိးဟါလီၤခီသ့ၣ်န့ၣ် ဒ်ညီနုၢ်အသိးလီၤမ့ၢ်ဧါနီၤ ပှၤမၤ ပှၤအီ coffee ပှၤမၤဒီးမ့ၣ်အူ ပှၤဆ့ၣ်နီၤ ပှၤကအီၣ်ဝဲဒၣ် ပမ့ၢ်လဲၤ camping ပကအီၣ်ဝဲဒၣ် တၢ်ဟိတၢ်ဃီညါနီၤ ကလၤဝါလဲၤ camping လဲၤကအီၣ်မတၤလဲၣ် marshmallow နီၤ so funny နီၤ ဒီးအဝဲသ့ၣ်လဲၤမၤအီၣ်ဝဲဒၣ် marshmallow တခါန့ၣ်ဒီး ပကတဲတၢ်လဲၣ် ဆ့ၣ်နီၤတဲသကိးဒီးန့ၣ် ဖဲန့ၣ်န့ၣ်နီၤ အနၢ်ဟူဝဲဒၣ်ပှၤပိာ်မုၣ်ဖိသၣ်ဟီၣ်နီၤ နၢ်ဟူဝဲဒၣ်ပှၤပိာ်မုၣ်ဖိသၣ်ဟီၣ် ဟီၣ်ဘျီဒ်န့ၣ် ဃ့တၢ်မၤစၢၤယၤ ဘျီဒ်န့ၣ် အဆိကမိၣ်ဝဲဒၣ်လၢအဝဲန့ၣ် ပှၤဖိသၣ်ပၢ်လၢအဝဲသ့ၣ်ကျါကျါတဂၤ ပှၤဖိသၣ်တပၢ်နီတဂၤဘၣ်နီၤ အဟဲဒၣ်ခံဒူၣ်န့ၣ် ထဲပှၤဒိၣ်တပျိာ်လဲၤလဲၤ ပှၤနီၢ်ဒိၣ်လဲၤလဲၤလီၤ အဝဲန့ၣ်ဖိသၣ်တပၢ်နီတဂၤဘၣ် နာ်က့သ့ၣ်အနၢ်ဟူဝဲဒၣ်ပှၤဖိသၣ်မုၣ်ဟီၣ်ဝဲန့ၣ် ခံဖုလၢခံဒူၣ်လၢမ့ၢ်နီၤ အဝဲသ့ၣ်ဃုကွၢ်ဝဲဒၣ်တၢ်အီၤန့ၣ် ပှၤဖိသၣ်မုၣ်ဟီၣ်လၢဖဲလဲၣ်မ့ၢ်နီၤ ဘျီဖဲန့ၣ်န့ၣ်နီၤ အဝဲသ့ၣ်ကွၢ်ဃီၤဝဲဒၣ်လၢအဝဲန့ၣ် တယံာ်တဘူဒၣ်အဝဲသ့ၣ်န့ၣ်နီၤ ကအိၣ်ဝဲဒၣ်ဒ်သိး ထံကျိ ထံကျိဘျီဒ်န့ၣ် အဝၢ်ဘးခီဖဲန့ၣ် အိၣ်ဝဲဒၣ်ဒီး ပှၤသူၣ်အဖျါဒၣ်ကျိးသ့ၣ်ကန့ၣ် ဘျီထံၣ်ဒၣ်နီၤ ပှၤတဂၤန့ၣ်ဆၢထၢၣ်ဝဲဒၣ်နီၤ ဒီးအဖျါဝါနီၤ တၢ်လၢတဲ pressure ဘၣ်မနုၤအဖျါဝါလဲၣ်နီၤ တသ့ၣ်ညါဘၣ်နီၤ နာ်က့တအဲၣ်ဒိးထံၣ်ဘၣ် okay just asking ဒီးအဖျါဝါနီၤ အဖျါဝါဘျီဒ်န့ၣ် ကွၢ်ကၠိဃီနီၤ ပှၤတဂၤဒ်တမ့ၢ်ဖိသၣ်ဘၣ်နီၤ, ဖျါထီညါကအိၣ်ဝဲဒၣ်ဃုပ့ၤညါနီၤ, ဘျီန့ၣ်အခိၣ်ဆူၣ်ဟဲလီၤညါနီၤ, အမဲာ်သၣ်န့ၣ်နကွၢ်တဖျါဘၣ်နီၤ, ဘျီန့ၣ် အပျၢ်ဝါန့ၣ် အကိးဒၣ်နီၤ, အကိးဒၣ်မၤစၢၤယူၤဃီအစုယါန့ၣ်, ဘျီအဝဲသ့ၣ်ဆိကမိၣ်ဝဲဒၣ်မတၤလၢလဲၤဘူးထီၣ်ဝဲဒၣ် လဲၤဘူးထီၣ်ဝဲဒၣ်နီၤ, လဲၤဘူးထီၣ်န့ၣ်နီၤ ကွၢ်ဝဲဒၣ်ပှၤတဂၤန့ၣ်နီၤ အဖျါဝဲဒၣ်န့ၣ် လီၤကဒုကဒုကဒုနီၤ, ဘျီဖဲန့ၣ်န့ၣ်နီၤ အဝဲန့ၣ် လဲၤဒ်ဘူးထီၣ်န့ၣ်နီၤ ပှၤတဂၤန့ၣ်နီၤ ဖျါဒ်ယံာ်ထီၣ်ဒ်ယံာ်ထီၣ်နီၤ, ဘျီန့ၣ် အဟီၣ်ဝဲဒၣ်နီၤ ဟီၣ်ညါဘျီန့ၣ် ဃ့ညါတၢ်မၤစၢၤမ့ၢ်နီၤ, အဃိသတးန့ၣ် ပှၤသ့ၣ်တဖၣ်န့ၣ်ယါနီၤ အပျံၤတၢ်မ့ၢ်နီၤ, အသ့ၣ်ညါဒၣ်လၢတမ့ၢ်ဖိသၣ်န့ၣ် ဟဲက့ၤစံၣ်နုာ်ဝဲဒၣ်လၢအကစၢ်ဒဲန့ၣ် အမံဒီတနၤကျၢၤညါန့ၣ်နီၤ, နၢ်ဟူဝဲဒၣ်လၢတၢ်တဂၤန့ၣ်သီၣ်နီၤ, အဟီၣ်သ့ၣ်နီၤ သီၣ်ဝဲဒၣ်ဒီနၤလီၤ, တဲဒၣ် လၢခံန့ၣ်ယါဘၣ်ဒုန့ၣ် လဲၤခဲပ့ၢ်လၢတၢ်လီၢ်ဖဲန့ၣ် တဘူးလၢနီတစဲးဘၣ်နီၤ, တဲဒၣ်န့ၣ် ယခိၣ်ကဖီနီၤ, တဲပျးသ့ၣ်ယပျံၤတၢ်, okay ခံခါတခါန့ၣ်နီၤ The Walking Dead နီၤ, The Walking Dead တမံၤလၢတၢ်ဂီၤမူဘၣ်နီၤ, အဝဲန့ၣ်တၢ်တဲတခါအံၤနီၤ, ကသံၣ်သရၣ်မုၣ်တဂၤနီၤ, ကသံၣ်သရၣ်မုၣ်တဂၤ အဝဲမၤဝဲဒၣ်တၢ်လၢ ပှၤပာ်ဝဲဒၣ် ပှၤဆူးပှၤဆါလီၤဆီမ့ၢ်နီၤ, psychiatric မ့ၢ်နီၤ, psychiatric န့ၣ် အါတက့ၢ်ပှၤပာ်ဝဲဒၣ် ပှၤလၢအခိၣ်နူာ်တဘၣ်လီၢ်ဘၣ်စးမ့ၢ်ဂ့ၤနီၤ, ဒ်သိးပှၤလၢ ဘၣ်ဒိလၢတၢ်တပၤအံၤမ့ၢ်နီၤ, ဘျီဖဲန့ၣ်န့ၣ်နီၤ, အဝဲန့ၣ် အဝဲမၤတၢ်လၢ mental health facility ဖဲန့ၣ်နီၤ, ဒီးဖဲန့ၣ်န့ၣ်နီၤ ပှၤဆါအိၣ်ဝဲဒၣ်တဂၤနီၤ, ပှၤဆါတဂၤအံၤန့ၣ် အလီၤဆီနီၤ, ပှၤဆါတဂၤအံၤန့ၣ် တဲဝဲဒၣ်လၢ ဘၣ်တၢ်ကိးဝဲဒၣ်လၢ elective mute နီၤ, တၢ်လၢ mute န့ၣ် ပှၤလၢအကတိၤတၢ်တသ့မ့ၢ်ဧါနီၤ, ပှၤလၢအအုၣ်အါမ့ၢ်ဧါနီၤ, elective mute စံးတၢ်န့ၣ် ပှၤတဂၤန့ၣ် တမၤသီၣ်မၤသဲနီတမံၤဘၣ်, မ့ၢ်အနၢ်ဟူတၢ်တနၢ်ဟူဘၣ် ပှၤတသ့ၣ်ညါစ့ၢ်ဘၣ်, ကတိၤတၢ်သ့သ့ဘၣ် ပှၤတသ့ၣ်ညါစ့ၢ်ဘၣ်နီၤ, အတသီၣ်ဘၣ်နီတစဲးဘၣ်လီၤ ပှၤတဂၤန့ၣ်နီၤ, အကလုၢ်တဝဲန့ၣ်နီၤ တသီၣ်တသဲနီတဘျီဘၣ်, ဒီးပှၤတဂၤန့ၣ် အကဲဒၣ်ပှၤသုးဖိနီၤ, အကဲဒၣ်ပှၤသုးဖိဒီး အကဲထီၣ်ဒၣ်ဒ်လဲၣ်နီၤ, ပှၤသုးဖိတဂၤအံၤန့ၣ်နီၤ တဲဒၣ်လၢအဝဲန့ၣ် အဖိသၣ်ခါန့ၣ် အ normal လီၤ, စံးတၢ်န့ၣ် ဒိၣ်ထီၣ်ဒ်သိးပှၤဂၤလီၤနီၤ, စံးတၢ်ကတိၤတၢ်သ့ လဲၤထီၣ်ကၠိမၤလိတၢ်, တုၤလၢအအိၣ်ဝဲဒၣ် 19 နံၣ်န့ၣ် အဝဲနုာ်လီၤဝဲဒၣ်လၢသုးပူၤ, အဝဲနုာ်လီၤဝဲဒၣ်လၢသုးပူၤအီၤဒ်န့ၣ်နီၤ, အဝဲ လဲၤအမူဒါန့ၣ် လီၤဘၣ်ဝဲဒၣ်လၢ Deep South နီၤ, စံးတၢ်န့ၣ်လၢအဝဲန့ၣ်ကလံၤထံးတက့ၢ်န့ၣ်နီၤ, ဘျီဒ်န့ၣ်နီၤ တနံၤတဝဲန့ၣ်နီၤ, အဝဲတၢ်ခံးန့ၣ်ယါ, အဝဲလီၤမး, အဝဲလီၤမးဘျီဒ်န့ၣ် ပှၤဃုအီၣ်တဘၣ် ပှၤကဲထီၣ်ကလဲၣ် ပှၤတသ့ၣ်ညါဘၣ်အဃိန့ၣ်နီၤ, မ့မ့ၢ်ဝဲဒၣ်လၢ သုးအတၢ်ကိးန့ၣ် ကိးဝဲဒၣ်လၢ AWOL မ့ၢ်နီၤ, absent without မတၤဒ်လဲၣ်, ဒ်သိးအတမ့ၢ်ဝဲဒၣ်အဟးထီၣ်တၢ်မၤဘၣ် ကဲဒၣ်ဒ်သိးအလီၤမၢ်ကန့ၣ်လီၤမ့ၢ်နီၤ, ဘျီန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်ဒ်န့ၣ်ဒီး အဟံၣ်ဖိဃီဖိတဝဲန့ၣ်နီၤ ဘၣ်တၢ်ဒုးသ့ၣ်ညါဝဲဒၣ်အီၤ ဒီးတယံာ်တမီၢ်ဘၣ်န့ၣ်နီၤ ဘၣ်တၢ်ပာ်ပနီၣ်လၢအဝဲဒၣ်န့ၣ်သံနီၤ, ဒီးဟံၣ်ဖိဃီဖိတဝဲန့ၣ် မၤဘူၣ်မၤဘါဝဲဒၣ်အီၤမ့ၢ်နီၤ, ဒီးဒ်အလုၢ်အလၢ်အသိးတဝဲနီၤ, ဘၣ်ဆၣ်ဒီးနီၤ အလီၤမၢ်နီၤ, ဒီးဟံၣ်ဖိဃီဖိတဝဲန့ၣ်နီၤ အဝဲန့ၣ် ပာ်လၢအသံလံမ့ၢ်နီၤ, အနံၣ် 10 ဝ့ၤလီၢ်ခံနီၤ, အနံၣ် 10 ဝ့ၤလီၢ်ခံန့ၣ် အဝဲဟဲက့ၤပၢၢ်ထီၣ်, ဟဲက့ၤပၢၢ်ထီၣ်ဒ်န့ၣ်နီၤ တဲဒၣ် အထီညါနီၤ, အထီန့ၣ်အိၣ်ဝဲဒၣ် 7 ပ့ၤညါနီၤ, 7 ပ့ၤညါဘျီဒ်န့ၣ် အဟဲဝဲဒၣ်လၢ VA emergency room နီၤ, လၢအဝဲန့ၣ် VA န့ၣ် ကဲဒၣ် veteran မ့ၢ်နီၤ, သုးလီၢ်လံၤ အဝဲန့ၣ် အတၢ်ဆါဟံၣ်တဝဲနီၤ, ဒီးဖဲန့ၣ်န့ၣ်နီၤ အဝဲတဲဝဲဒၣ်နီၤ ယမံၤမ့ၢ်ဝဲဒၣ် Mario Duchens နီၤ, ဘၣ်ဆၣ်ဒီးအဝဲအမံၤတမ့ၢ် Mario Duchens ဘၣ်, အမံၤန့ၣ်တမ့ၢ်ကန့ၣ်ဘၣ်, နာ်က့သ့ၣ်အီၤဒ်န့ၣ် ပှၤဆီၣ်ဝဲဒၣ်လၢအ fingerprint ဒီးပှၤဃုကွၢ်ကဲမတၤမတၤ, အဝဲတဲအီၤတၢ်ကတိၤဖဲန့ၣ်တထံၣ်လီၤ, လၢခံန့ၣ် တကတိၤနီတထံၣ်နီတဘျီလၢၤဘၣ်, ဘျီဒ်န့ၣ်နီၤ ပှၤဃုကွၢ်ဒီးပှၤသ့ၣ်ညါမ့ၢ်နီၤ, အကဲကၠီသူကၠီဝါပှၤသ့ၣ်ညါ, ဘၣ်ဆၣ်ဒီးဖဲအံၤန့ၣ် လၢဟံၣ်ဖိဃီဖိ ပတဲကလဲၣ် အမံၤသုတဘၣ်ဒိန့ၣ် အဝဲသ့ၣ်တကွဲးဖျါဝဲအမံၤဘၣ်, ဒီးပှၤသ့ၣ်ညါဝဲဒၣ်လၢအကဲဝဲဒၣ်မတၤမတၤလဲၣ် ဖဲန့ၣ်န့ၣ် တၢ်ဆါဟံၣ်တဝဲန့ၣ် ဆဲးကျၢဝဲဒၣ်ဟံၣ်ဖိဃီဖိအမိၢ်ပၢ်ဒီးတဲဝဲဒၣ်အီၤနီၤ, အံၤနဖိခွါဒီးဟဲက့ၤပၢၢ်ထီၣ် တၢ်သီၣ်လၢဟံၣ်ဖီလာ် ဒီးတဲဝဲဒၣ်လၢနဖိခွါဒီးဟဲက့ၤမ့ၢ်နီၤ, အဝဲန့ၣ် ဒီးဖဲန့ၣ်န့ၣ် အဟံၣ်ဖိဃီဖိတဲဝဲဒၣ်မ့ၢ်နီၤ, အၢနီၤ တမ့ၢ်ဘၣ်နီၤ, အဝဲအဖိခွါတဝဲန့ၣ် သံဖးယံာ်ကံလံနီၤ, တၢ်တဂၤအံၤတမ့ၢ်အဖိခွါဘၣ်အဃိန့ၣ် တဘၣ်ဆဲးကျၢလၢၤနီတဘျီတဂ့ၤနီၤ, ဟံၣ်ဖိဃီဖိနီၤ တဲဝဲဒၣ်ဒ်န့ၣ်, စးထီၣ်ဖဲန့ၣ်ဝံၤန့ၣ် ပှၤဆဲးကျၢလၢဟံၣ်ဖိဃီဖိဘၣ်ဒီး အဝဲအိၣ်ဝဲဒၣ်လၢတၢ်ဆါဟံၣ်ဖဲန့ၣ်နီၤ, ဒီးအဝဲန့ၣ် ဒီနံၤန့ၣ်ယၤ တဲဒၣ်ဒီနံၤဒီနံၤန့ၣ် ဟးဝ့ၤဝီၤဝဲဒၣ်ကန့ၣ်လီၤနီၤ. မ့ၢ်ဝံၤန့ၣ်နီၤ အမၤသးဒ်သိးအကတိၤဒၣ်ဒီးအနံၤနီၤ နာ်က့အကလုၢ်တသီဘၣ်နီၤ ဒ်သိးအဝံလီၤအခိၣ် ဒ်သိးပှၤနံၤကန့ၣ်သ့ၣ်မ့ၢ်နီၤ အမၤဝဲကန့ၣ်လီၤ ဒီးယုၢ် ဟးဝ့ၤဝီၤလီၤ. မ့တမ့ၢ်လၢပှၤမၢဆ့ၣ်နီၤဘၣ်န့ၣ် အတဆ့ၣ်နီၤဘၣ်နီၤ ဟးဝ့ၤဝီၤဝဲဒၣ်ကန့ၣ်လီၤနီၤ. ဒ်န့ၣ် မ့ၢ်ဟးလၢတၢ်ချၢနာ်က့သ့ၣ်နီၤ လီၤဂာ်ဒ်သိးအတဲတၢ်မ့ၢ်နီၤ အထးခိၣ်န့ၣ်ဟူလီၤ နာ်က့အကလုၢ်တသီနီတထံၣ်ဘၣ်နီၤ. မ့ၢ်ဝံၤန့ၣ်နီၤ အနံၤနီၤ ဒ်သိးပှၤနံၤဝဲဒၣ်ဟးဟးဟး ပှၤထးခိၣ်အီၣ်သးကန့ၣ်ယၤ နာ်က့သ့ၣ်ပှၤတနၢ်ဟူဝဲဒၣ်အကလုၢ်ဘၣ်နီၤ. ကသံၣ်သရၣ်မုၣ်တဂၤန့ၣ်ယၤ တုၤမ့ၢ်လၢအဟးထီၣ်တၢ်မၤမ့ၢ်နီၤ အက့ၤဆိကမိၣ်က့ၤဒၣ် မ့ၢ်ပှၤတဂၤန့ၣ် အကဲပှၤကညီက့ဧါ မ့ၢ်အမ့ၢ်တၢ်ကလၤလီၤ. ဘၣ်မနုၤဃိလဲၣ် အဟးလီၤမၢ်နံၣ် 10 ညါ လဲၤလၢဖဲလဲၣ်က့ၤလၢဖဲလဲၣ် ပှၤတထံၣ်အီၤနီတဘျီဘၣ် နီတဂၤတနၢ်ဟူနီတမံၤ. အနံၣ် 10 မးန့ၣ် အဝဲဟဲက့ၤပၢၢ်ထီၣ် ဟဲက့ၤပၢၢ်ထီၣ်ဒီးအတဲလီၤအမံၤဒီး ပှၤတသ့ၣ်ညါအီၤစ့ၢ်ကီးဘၣ်နီၤ အမၤသးဒီးလီၤဆီနီၤ အဃိသတးန့ၣ် တဲဝဲဒၣ်မ့ၢ် နီၢ်ကီၢ်န့ၣ် ပှၤတဂၤန့ၣ် ဘၣ်သ့ၣ်တမ့ၢ်ဝဲဒၣ်ပှၤကညီဘၣ် ကကဲဒၣ် ghost နီၤ ဒ်သိးပှၤကလၤတဝဲ ကနုာ်လီၤလၢအပူၤဘၣ် သ့ၣ်ညါဘၣ်မ့ၢ်နီၤ. အဃိန့ၣ် ပှၤနီၢ်ကစၢ်တဂၤန့ၣ်သံလံ အကဲအိၣ်တ့ၢ်ဒၣ်လၢအနီၢ်ခိလီၤနီၤ. တၢ်ကန့ၣ်အိၣ်ကဲဧါနီၤ သ့ၣ်ညါဘၣ်လီၤပျံၤညါနီၤ. လၢညါန့ၣ် ယသဝီန့ၣ် တဲမးန့ၣ် အနီၢ်ဘၣ်နီၢ်ကီၢ်လီၤ ဖိသၣ်တဂၤန့ၣ် အဆိက့ညါ ဆိက့ဆိက့ဝဲဒ်န့ၣ် အဆိက့အီၤန့ၣ် အသံဘၣ်သးနီၤ အသံဘၣ်သးပှဲၤပှဲၤနၣ်ရံၣ်လဲၣ်သ့ၣ်ညါဘၣ်နီၤ. နာ်က့န့ၣ် ပှၤမၤမူထီၣ်လဲလိာ်လီၤနီၤ. ဘျီန့ၣ်လၢခံန့ၣ် အမူထီၣ် အမူထီၣ်နာ်က့ ဖိသၣ်တဂၤန့ၣ် မ့ၢ်အခိၣ်နူာ်ဘၣ်ဒိဟီၣ်ဧါနီၤ ဘၣ်သ့ၣ်ပသ့ၣ်ညါ လီၤပျံၤညါအံၤတဲနၤ ဟးဃုတၢ်လီၤ ဟးဃုတၢ်လီၤ ဟးဃုတၢ်ဒီးယုၢ် မ့ၢ်န့ၣ်မၤဒၢၣ်ပှၤန့ၣ် အသးတဆါနီတစဲးဘၣ် ယမ့ၢ်ထံၣ်န့ၣ် ယပျံၤရၣ် ယဘၣ်ယိၣ်န့ၢ်လၢအကကျီသံပှၤ လီၤဂာ်ဒ်သိးလၢအသးန့ၣ် တၢ်တူၢ်ဘၣ်ခီၣ်ဘၣ်တအိၣ်လၢၤဘၣ်မ့ၢ်နီၤ ကန့ၣ်နီၤ. အဃိန့ၣ် ပှၤတဂၤန့ၣ် တၢ်ကဲထီၣ်သးဒီးအီၤဒ်လဲၣ်နီၤ ဒ်သိးပှၤသုးဖိတဂၤအံၤမ့ၢ်နီၤ The Walking Dead မ့ၢ်နီၤ ပှၤကိးလၢဒ်သိး ပှၤလၢအမူဘၣ်ဆၣ်အသံနီၤ အဟါနာ်က့သ့ၣ် အသးသမူဒီးတအိၣ်လၢအကစၢ်အလိၤဘၣ်မ့ၢ်နီၤ ကမ့ၢ်ဝဲဒၣ်တၢ်တဂ့ၤတဝါကအိၣ်လၢအပူၤမ့ၢ်နီၤ ကဘၣ်မ့ၢ်ကန့ၣ်လီၤမ့ၢ်နီၤ. ဆူညါတခါန့ၣ်နီၤ တၢ်တခါအံၤန့ၣ်နီၤ တၢ်တခါအံၤန့ၣ် လီၤစဲးဝံၤစၢ်နီၤ Unrest Stop နီၤ တၢ်လီၢ်တခါအံၤနီၤ အဝဲန့ၣ်ကဲထီၣ်ဝဲဒၣ်ကလဲၣ်နီၤ ပှၤဒီဖိမိၢ်တဒူၣ်န့ၣ် အဝဲသ့ၣ်လဲၤဝဲဒၣ် road trip နီၤ လဲၤနီၣ်ကါန့ၣ် လဲၤဝဲဒၣ် ဘၣ်လဲၤဝဲဒၣ်ကျဲဖးယံာ်ညါနီၤ လဲၤဒၣ်လၢအဝဲန့ၣ် Texas တပၤန့ၣ်နီၤ ဒီးလဲၤဝဲဒၣ် road trip ဒၣ်ဝဲနီၤ အမိၢ်ဒီးအဒ့မုၣ်ဒီး ကစၢ်ဒၣ်ဝဲသၢဂၤနီၤ ဒီဖိမိၢ်နီၤ သၢဂၤလၢာ် ပိာ်မုၣ်သၢဂၤလၢာ် ဒီးအဝဲသ့ၣ်လဲၤဝဲဒၣ်နီၤ လဲၤဝဲဒၣ်န့ၣ်န့ၣ် အသးနံၣ်အိၣ် 16 နံၣ်ဖဲန့ၣ် ဒီးအနီၢ်ဂၤန့ၣ်အိၣ်ဝဲဒၣ်အနံၣ် 20 နီၤ ဒီးအဝဲသ့ၣ်နီၣ်ဝဲဒၣ်ကါန့ၣ်နီၤ ဘၣ်ဝဲဒၣ်လၢတၢ်ခံနီၤ ဒီးဘၣ်လဲၤဝဲဒၣ်တၢ်န့ၣ်နီၤ ဖးယံာ်ညါဘၣ်န့ၣ် တၢ်အိၣ်ဘှံးလီၢ်တဝဲန့ၣ်နီၤ အိၣ်ဝဲဒၣ်လၢအမဲာ်ညါနီၤ အမံၤလၢ 200 သဲန့ၣ်မး တၢ်အိၣ်ဘှံးလီၢ်အိၣ်ဝဲဒၣ်တတီၤမးနီၤ ဒီးအဝဲသ့ၣ်လဲၤဝဲဒၣ်တၢ်လၢတၢ်ခံဧါ တၢ်ခံဘၣ်န့ၣ်န့ၣ်နီၤ လဲၤဝဲဒၣ်တၢ်နီၤ ဖးယံာ်ကံညါနီၤ ဒီးအမံၤလၢ 200 ညါ ဖးယံာ်ဘၣ်န့ၣ်န့ၣ် ကွၢ်ဝဲဒၣ်လၢကျဲကပၤန့ၣ် gas station ဝဲဒၣ်တဖျၢၣ် gas station ဝဲဒၣ်တဖျၢၣ်ဖဲန့ၣ်န့ၣ်နီၤ gas station ဖျၢၣ်န့ၣ် အဖျါညါတမျိုးတပၤညါနီၤ လီၤဂာ်လၢ သးပှၢ်လီၢ်လံၤဖိဃၢ်ဖးယံာ်နီၤ ဘၣ်ဆၣ်ဒီး ခီဖျိလၢအဝဲန့ၣ် တၢ်အိၣ်ဘှံးလီၢ်အိၣ်လီၤဖဲန့ၣ်တတီၤလီၤန့ၣ်နီၤ အဝဲသ့ၣ်ဆိကမိၣ်ဝဲဒၣ်လၢကလဲၤနုာ်လီၤဆံးဆါအ့ၣ်ဆါကပှ့ၤ အဝဲန့ၣ် အီၣ်ကိၣ်ဖိနီၣ်ဖိကန့ၣ်မး တၢ်ခံ အဝဲသ့ၣ်လဲၤနုာ် ဘျီလဲၤနီၣ်နုာ်ကါလၢ gas station ကဝီၤဖဲန့ၣ်န့ၣ် ထံၣ်ဝဲဒၣ်လၢ အဝဲန့ၣ် ပှၤကါအိၣ်ဘၣ်စၢၤဖဲန့ၣ်တခိၣ်က့ ဘျီန့ၣ် ဘိလီၤဝဲဒၣ်ကါသိ ဘျီလီၤဂာ်လၢအဘိလီၤကါသိတန့ၢ်ဘၣ် ဒီးလၢ gas station ဖဲန့ၣ်န့ၣ်နီၤ ဆိုင် ဖိတဖျၢၣ်မး ဆိုင် ဖိတဖျၢၣ်န့ၣ် အမဲာ်ညါန့ၣ် ပှၤဆၢထၢၣ်ခံဂၤပိာ်ခွါ ဆၢထၢၣ်အိၣ်ကန့ၣ်လီၤ အမဲာ်သးန့ၣ်ဂၢၢ်သံလီၤနီၤ အတဟူးတဂဲၤနီတစဲးဘၣ် တလီၤဂာ်လၢအကသါဘၣ် နာ်က့သ့ၣ်အဆၢထၢၣ်ကန့ၣ်လီၤ ဘျီန့ၣ် အဝဲသ့ၣ်တပာ်သူၣ်ပာ်သးဘၣ်နီၤ တၢ်ခံမးနီၤ ဘျီန့ၣ် ကရီလဲၤဝဲဖဲန့ၣ်န့ၣ် ပှၤလၢအဘိလီၤကါခံဂၤန့ၣ် ဘိလီၤကါသိခံဂၤန့ၣ် တဲဒၣ်လၢအဘိလီၤကါသိအဝဲန့ၣ်တန့ၢ်ဘၣ်န့ၣ် အဝဲသ့ၣ်ဟးထီၣ်နီၤ ဖဲန့ၣ် အဝဲလဲၤတုၤလၢ gas station န့ၣ် လီၤဂာ်ဝဲဒၣ်လၢတၢ်ချံနီၤ တၢ်ကဒုလီၤဘၣ်ကန့ၣ်တခါနီၤ ဘျီ ဖဲန့ၣ်န့ၣ် အဝဲအိၣ်ခိးဝဲဒၣ်လၢကါအိၣ်ဒီးအမိၢ်ဒီးအနီၢ်န့ၣ် လဲၤနုာ်ဝဲဒၣ်လၢတၢ်ကိးပူၤနီၤ လဲၤနုာ်ဝဲဒၣ်ကိး ဘၣ်ဖဲန့ၣ် အဝဲဆ့ၣ်နီၤဝဲဒၣ်လၢတၢ်ချၢလၢကါအိၣ်နီၤ ကွၢ်ဝဲဒၣ်ပှၤခံဂၤန့ၣ် အမဲာ်ချံန့ၣ် အတဖျါဆ့နီတစဲးဘၣ် အမဲာ်ချံန့ၣ်အိၣ် ဂၢၢ်သံကန့ၣ်လီၤနီၤ လီၤဂာ်လၢအမဲာ်ချံန့ၣ် အိၣ်ဒၣ်ကန့ၣ် နာ်က့တထံၣ်အနီတမံၤစၢ်မ့ၢ်ဘၣ် အိၣ်ကန့ၣ်လီၤ တဟူးတဂဲၤတဃၣ်အခိၣ်အခံနီတမံၤက့ဘၣ်နီၤ အဃိန့ၣ် အဝဲတယါတဘၣ်နီၤ အဝဲစးထီၣ်ပျံၤယဲၢ်ကဲကဲလံနီၤ ဖဲန့ၣ်န့ၣ်နီၤ အမိၢ်ဒီးအနီၢ်မုၣ်န့ၣ် ဟဲက့ၤဃ့ၢ်ကရီဝဲဒၣ်ဒီး နုာ်လီၤဝဲဒၣ်လၢကါအိၣ်နီၤ ဘျီဒ်န့ၣ် ဖဲန့ၣ်န့ၣ်နီၤ ပှၤဆၢထၢၣ်ခံဂၤန့ၣ်ယၤ ပှၤဆၢထၢၣ်ခံဂၤန့ၣ်ယၤ အမဲာ်ချံတဝဲန့ၣ်နီၤ ဃၣ်ဂီၤသး ထဲလီၤအမဲာ်ချံလီၤ အခိၣ်သးဃံသ့ၣ်မတၤသ့ၣ်တဟူးနီတစဲးဘၣ် ဃ ဃၣ်သးလၢအဝဲကါနီၤ, ကွၢ်ကၢအံၤဒီး ကွၢ်ကၢန့ၣ်လီၤ. ဖဲန့ၣ်န့ၣ် အဝဲအမိၢ်တဲမ့ၢ်နီၤ, နီၣ်ထီၣ်ကါချ့ချ့မ့ၢ်နီၤ, တဲဒၣ် တၢ်လီၢ်တခါအံၤန့ၣ်နီၤ ကဲတၢ်လီၢ်ဒ်လဲၣ်တသ့ၣ်ညါဘၣ်နီၤ, အဝဲသ့ၣ်နုာ်လီၤအနံၤနီၤ လီၤဂာ်ဝဲဒၣ်လၢ တၢ်မၤသးတမံၤနီၤ, တမံၤတပၢ်တဝဲနီၤ. ဘၣ်ဖဲန့ၣ်န့ၣ်နီၤ အဝဲနီၣ်ထီၣ်ကါန့ၣ် အဝဲသ့ၣ်ဟးထီၣ်ဝဲဒၣ်နီၤ, န့ၣ်အပျံၤတၢ်ညါနီၤ, သၢဂၤလၢာ်ဒီး အလဲၤတုၤဝဲဒၣ်လၢအဝဲန့ၣ်ဝ့ၢ်ဆူညါတဖျၢၣ်ယါ, ဘျီအလဲၤနုာ်လီၤဘၣ်ဒီး အသံကွၢ်ဝဲဒၣ်ပှၤဖဲန့ၣ်မ့ၢ် တဲဒၣ်လၢ gas station မုၢ်ကၢတဖျၢၣ်န့ၣ်နီၤ, ပဟဲနုာ်လီၤန့ၣ် ဘၣ်မနုၤဃိလၢအမၤသးစဲးလဲၣ်နီၤ. ဘျီန့ၣ်ပှၤတဲအီၤ နတဲ gas station ဖဲလဲၣ်နီၤ, gas station တအိၣ်နီတဖျၢၣ်ဘၣ် ကျဲတဘိန့ၣ် နီတဖျၢၣ်ဘၣ်. ဘျီအဝဲသ့ၣ်တဲကမ့ၢ်ဧါနီၤ, ဘျီအဆဲးကွၢ်ဝဲဒၣ်လၢ Google နီၤ, ကျဲဒီတဘိန့ၣ် တၢ်မနုၤမးတအိၣ်ဘၣ်, ဒ်သိး တၢ်မနုၤမးတအိၣ်စံးတၢ်န့ၣ် gas station တအိၣ်နီတဖျၢၣ်ဘၣ်မ့ၢ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ်နီၤ ဆိကမိၣ်ဝဲဒၣ်နီၤ, အ့ တၢ်လီၢ်တခါအံၤလၢ Google Map အပူၤဒၣ်လဲာ်မးတအိၣ်ဘၣ်နီၤ. အဃိသတးန့ၣ် အဝဲသ့ၣ်လဲၤတုၤဝဲဒၣ်တၢ်လီၢ်န့ၣ် လီၤဂာ်ဝဲဒၣ်ဒ်သိး နဟါလၢတၢ်ခံးသ့ၣ်န့ၣ်နီၤ, တဘျီခီန့ၣ် တၢ်ဝံတဂ့ၤကလးတဂ့ၤသ့ၣ် အဝဲဝၢ်ဖျိနၤမ့ၢ်နီၤ. စံးအါန့ၣ် နလဲၤတုၤတၢ်လီၢ်အခါန့ၣ် နတသ့ၣ်ညါဘၣ်, တၢ်မၤသးနတသ့ၣ်ညါဘၣ်. လၢခံတဝဲန့ၣ် နဟးဒီးတၢ်လီၢ်ခါန့ၣ် မ့ၢ်ဖဲန့ၣ်မးန့ၣ် တအိၣ်ဘၣ်နီၤ. ကဲဒၣ်လီၤလၢနထံၣ်ဒၣ်လီၤလၢတၢ်ဆၢကတီၢ်တခါန့ၣ်အပူၤလီၤမ့ၢ်နီၤ, အကဲထီၣ်သးဒီးပှၤတဒူၣ်အံၤမ့ၢ်နီၤ. အဃိန့ၣ်တဲဒၣ်စးထီၣ်ဖဲန့ၣ်ယါ, တၢ်ခံးသ့ၣ်န့ၣ် အဝဲသ့ၣ်တလဲၤ road trip ဘၣ်, ဒီးအဂၤတမံၤန့ၣ်နီၤ ကျဲတဘိန့ၣ်ယါ အဝဲသ့ၣ်တလဲၤလၢၤနီတဘျီဘၣ်နီၤ, အပျံၤထီတ့ၢ်ဝဲဒၣ်တၢ်နီၤ. ဒ်သိး တၢ်လၢ တၢ်ဝံတၢ်ကလးသ့ၣ်န့ၣ် အဝဲသ့ၣ်မၤပျံၤနၤမ့ၢ်နီၤ, ဒ်သိးအိၣ်တ့ၢ်လၢနသးပူၤကၢ်န့ၣ်နီၤ. ဒီးဆူညါတခါန့ၣ် ဘၣ်ဃးဝဲဒၣ်လၢအဝဲန့ၣ် တၢ်သွၣ်ခိၣ်တဝဲ, တၢ်သွၣ်ခိၣ်တဝဲ တၢ်ကဲထီၣ်သးနီၤ, ဒီးအကဲထီၣ်ဒၣ်သးဒ်လဲၣ်နီၤ, အကဲထီၣ်ဒၣ်လၢတၢ်သွၣ်ခိၣ်နီၤ, ပှၤဒီသကိးနီၤ, ပှၤသးစၢ်နီၤ, ဒီသကိး ဒီသကိးသၢဂၤလွံၢ်ဂၤနီၤ, အဝဲသ့ၣ်နီၣ်ဝဲဒၣ်ကါ Subaru သးပှၢ်တခိၣ်နီၤ, ဘျီန့ၣ် အဝဲသ့ၣ်လဲၤဝဲဒၣ်လၢတၢ်သွၣ်ခိၣ်လၢတၢ်ခံးနီၤ, ဟးနီၣ်ပျီၣ်ဒိဝဲဒၣ်ကါကၢ်န့ၣ်နီၤ, ဒီးဖဲန့ၣ်န့ၣ်နီၤ အဝဲလဲၤတုၤဝဲဒၣ်လၢတၢ်သွၣ်ခိၣ်အံၤန့ၣ် အဝဲသ့ၣ်ပတုာ်ဝဲဒၣ်ကါနီၤ, ပတုာ်ဝဲဒၣ်ကါဘျီန့ၣ် အဝဲလဲၤလီၤဝဲဒၣ်လၢတၢ်တလီၤကၢ်န့ၣ်နီၤ, တစဲးဖိအိၣ်ဝဲဒၣ်ဒီးထံကမါဖိတဖျၢၣ်နီၤ, ဒီးဖဲန့ၣ်န့ၣ် အဝဲကွၢ်ကၠိဃီနီၤ, ထံၣ်ဝဲဒၣ်လၢနီၤ, ထံကမါဖျၢၣ်န့ၣ် ထံကမါဖျၢၣ်န့ၣ် အဝဲန့ၣ် အကိပူၤန့ၣ်မ့ၢ်နီၤ, အကပၤဖဲန့ၣ်မ့ၢ်နီၤ, အိၣ်ဝဲဒၣ်ဒီးပှၤဆ့ၣ်နီၤတဂၤနီၤ, ကွၢ်ဝဲဒၣ်တဖျါဘၣ်နာ်က့လီၤဂာ်ဒ်သိး ပှၤလၢပျၢၤအဖျီၣ်ဒီးခိၣ်ဖျီၣ်တခါန့ၣ်ဒီးအကၤဆ့ကၤသူသူ, ဒီးအဝဲန့ၣ်အသကိးအကျါတဂၤတဲ ဟဲနီၤ, ဝံၤဝးဝဲဒၣ်စုမ့ၢ် ဆိကမိၣ်ဝဲဒၣ်ပှၤဝဲန့ၣ်မး ဟဲနီၤ, ဘျီန့ၣ်ပှၤတဂၤန့ၣ် ဃၣ်အီၤအခိၣ်နီၤ, အမဲာ်သးတဖျါဘၣ်နီၤ, ဒ်သိးကွၢ်ဖျါကၢ်န့ၣ်သူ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 လီၤ အမဲာ်သးတဖျါဘၣ်. ဘျီဒ်န့ၣ်နီၤ ပှၤတဂၤန့ၣ် ဟဲဃီၤလၢအဝဲသ့ၣ်အိၣ်နီၤ, ဘျီအဝဲသ့ၣ်ပျံၤတၢ်နီၤ, ကွၢ်ဝဲအမဲာ်သးတဖျါန့ၣ်နီၤ, ဘျီအဝဲသ့ၣ်ပျံၤတၢ်န့ၣ်န့ၣ်နီၤ, အဝဲသ့ၣ်စံၣ်ဝဲဒၣ် ဟဲက့ၤစံၣ်ထီၣ်ကဒါက့ၤဒၣ်, ဒီးဖဲန့ၣ်န့ၣ်နီၤ စံၣ်နုာ်ဝဲဒၣ်လၢကါပူၤနီၤ, ပှၤတဂၤန့ၣ် ဟဲဃီၤဟဲဃီၤဘူးဒီးနီၤ, ကွၢ်ဝဲအတၢ်မဲာ်သးတဖျါ ဖျါသူသူဒီလိာ်လီၤနီၤ, ဘျီအဝဲသ့ၣ်ပျံၤအစံၣ်နုာ်လၢကါနီၣ်ထီၣ်ကါစဲး ကါစဲးလဲၤလိၣ်နီၤ, နိထီၣ်ဝဲဒၣ်တန့ၢ်ဘၣ်, နိထီၣ်ဝဲဒၣ်တန့ၢ်ဘၣ်. ဖဲန့ၣ်န့ၣ် အဝဲနၢ်ဟူဝဲဒၣ်ပှၤပီၢ်အကါမ့ၢ်နီၤ, ဒ်သိး ပှၤပီၢ်ကါလၢအဝဲန့ၣ် အချၢ နကါလီၢ်ခံန့ၣ် သီၣ်ဝဲဒၣ်ပိာ်ပိာ် တမ့ၢ်ဒၣ်လၢအပီၢ်ကကဲအံၤဒံးဘၣ်နီၤ, ပီၢ်ဝဲဒၣ်တထံၣ်တထံၣ်ကန့ၣ်နီၤ. ဘျီန့ၣ်နီၤ အဝဲသ့ၣ် ဒီသကိးလွံၢ်ဂၤန့ၣ် လၢကါဝဲအကပၢၤကနံဆူညါနီၤ, နိထီၣ်စဲး နိထီၣ်တန့ၢ်ဘၣ် ကကိး phone ဆိကမိၣ်ဝဲဒၣ်လၢကကိး phone ကမၣ်မွဲအိၣ်ကၠိက့ၤ ကွၢ်လီၤ phone ဒီး internet တန့ၢ်နီတစဲးဘၣ်နီၤ, internet တန့ၢ်ဘၣ် line တန့ၢ်နီတစဲးဘၣ်, ကိး phone တန့ၢ်ဘၣ် service တအိၣ်ဘၣ်နီၤ. ဖဲန့ၣ်န့ၣ်နီၤ ဂဲၤလဲၤလိၣ်ဒီးအကါတခိၣ်န့ၣ်နီၤ, ဒီးတကၠိဖိန့ၣ်နီၤ တၢ်ပီၢ်တၢ်တခါန့ၣ် လီၤမၢ်နီၤ, လီၤမၢ်နီၤ, ဒီးအဝဲသ့ၣ်ကအိၣ်ဝဲဒၣ် မံးနံး 30 ထဲန့ၣ်ညါမးန့ၣ် နိထီၣ်အကါစဲးန့ၣ်နီၤ, နိထီၣ်ဝံၤအီၤဒ်န့ၣ်နီၤ အဝဲသ့ၣ်ဟဲက့ၤတဖိးထီၣ်ဝဲဒၣ်လၢတၢ်သွၣ်ခိၣ်ချၢန့ၣ်ယါ, က့ၤတုၤလၢတၢ်သွၣ်ခိၣ် တြဲၤအမဲာ်ညါတီတီန့ၣ်ယါ, ကွၢ်လီၤအ phone န့ၣ်ယါ service န့ၣ်နီၤ, တန့ၢ်လီၤလၢတၢ်ကိးပူၤဖဲန့ၣ်လီၤ, တၢ်သွၣ်ခိၣ်ပူၤဖဲန့ၣ်လီၤနီၤ. အဃိသတးန့ၣ် အဝဲသ့ၣ် ဒီသကိးလွံၢ်ဂၤန့ၣ်ယါနီၤ, အဝဲသ့ၣ်နာ်ဝဲဒၣ်လၢတၢ်တဟါန့ၣ်မ့ၢ်နီၤ, အဝဲန့ၣ် တၢ်ကလၤတဝဲလၢတၢ်သွၣ်ခိၣ်တဝဲန့ၣ် လီၤအဝဲသ့ၣ်လီၤမ့ၢ်, လၢခံန့ၣ်ယါ လဲၤနီၣ်ပျီၣ်ဒိကါလၢတၢ်သွၣ်ခိၣ်တဘူၣ်လၢၤဘၣ်နီၤ, တဲဒၣ်ဒီသကိးလွံၢ်ဂၤအံၤန့ၣ်. Okay, ဆူညါတခါန့ၣ် ဆူညါတခါန့ၣ် လီၤပျံၤက့နီၤ, အဝဲထံၣ်ဝဲဒၣ်နီၤ, အသကိး ထံၣ်ဝဲဒၣ်အသကိးလီၢ်လံၤမ့ၢ်နီၤ, ဒီး ထံၣ်ဝဲဒၣ်အသကိးလီၢ်လံၤကလဲၣ်န့ၣ် ကတဲပၠးသုဖဲအံၤ. Okay. ဒီးတၢ်စံးဝဲဒၣ်နီၤ, တၢ်ခါအံၤန့ၣ်နီၤ, ပှၤတဂၤအံၤန့ၣ် အဝဲအသးနံၣ်အိၣ်ဝဲဒၣ် 37 နံၣ်, ဒီးအလဲၤဝဲဒၣ် high school reunion နီၤ, ပှၤမၤဝဲဒၣ်ဒ်သိး high school ကၠိဖိသ့ၣ်တဖၣ်နီၤ, ထံၣ်လိာ်က့ၤသးနီၤ, အနံၣ် 10 ဝံၤအလီၢ်ခံ 15 နံၣ်ဝံၤအလီၢ်ခံနီၤ, ကၠိလၢအထီၣ်ဘူးသကိးဒီး အဝဲသ့ၣ်မၤဝဲဒၣ် reunion ကန့ၣ်, ဒီးအဝဲလဲၤဝဲဒၣ်လၢသဝီဝ့ၢ်ဖိမ့ၢ်နီၤ, လၢအဝဲဒိၣ်ထီၣ်ဘူးဝဲဒၣ်အလီၢ်ဖဲန့ၣ်, လၢကလဲၤဝဲဒၣ်တၢ်ထံၣ်လိာ်က့ၤသးဒီးအသကိးသ့ၣ်မ့ၢ်နီၤ, high school reunion တဲဝဲ. ဒီးဖဲန့ၣ်န့ၣ်နီၤ အဝဲလဲၤဝဲဒၣ်လၢကဘီယူၤနီၤ, လဲၤဒိဝဲဒၣ်ကဘီယူၤ တုၤဝဲဒၣ်လၢအဝဲန့ၣ် ဝ့ၢ်ဖးဒိၣ်လၢအဘူးဒီးဝ့ၢ်ဖိနီၤ, ဘၣ်မနုၤဃိညီနုၢ်န့ၣ် ဝ့ၢ်ဖိန့ၣ် ကဘီယူၤပျီဖးဒိၣ်တအိၣ်ဘၣ်မ့ၢ်နီၤ, ဒီးအဝဲလဲၤကၠီၣ်လီၤဝဲဒၣ်လၢဝ့ၢ်ဖးဒိၣ်ဝံၤန့ၣ် အဝဲငါဝဲဒၣ်ကါ, ဘျီအဒိထီၣ်န့ၣ် အလဲၤဝဲဒၣ်လၢဝ့ၢ်ဖိလၢအဝဲန့ၣ် ပှၤကမၤဒၣ် high school reunion လၢအသဝီဖဲန့ၣ်နီၤ, အဝ့ၢ်ဖဲန့ၣ်မ့ၢ်နီၤ. ဒီးဖဲန့ၣ်န့ၣ် တၢ်လီၢ်ဝဲန့ၣ် ကစီၤစိဝဲဒၣ်ဒီးဝ့ၢ်ဖးဒိၣ်န့ၣ် အဝဲန့ၣ် 35 မံၤလၢ်လီၤနီၤ, 35 မံၤလၢ်ဒီးအကဲဝဲဒၣ်ဒ်သိး rural မ့ၢ်နီၤ, ကဲဒၣ်လီၤဂာ်ဒ်သိးခိခိၣ်တၢ်လီၢ်ဒီး နဘၣ်လဲၤခီဝဲဒၣ်မ့ၢ်နီၤ. ဒီးဖဲန့ၣ်န့ၣ် အဝဲဟဲနီၣ်ဝဲဒၣ်ကါနီၤ, တုၤဃီၤဝဲဒၣ်လၢဝ့ၢ်ချၢဖဲန့ၣ်အီၤဒ်န့ၣ်နီၤ, အဝဲထံၣ်ဝဲဒၣ်လၢပှၤဆၢထၢၣ်ခိးဝဲဒၣ်ကါတဂၤမ့ၢ်နီၤ, ယူၤထီၣ်အစုဒီးဆၢထၢၣ်ခိးဝဲဒၣ်ကါအီၤဒ်န့ၣ်နီၤ, တၢ်လီၢ်ဖဲန့ၣ်န့ၣ်နီၤ ပှၤဟံၣ်ပှၤဃီတအိၣ်ဘၣ်ဒီး အဝဲန့ၣ် တၢ်အဘူးအတံၢ်ဖဲန့ၣ် တၢ်မနုၤမးတအိၣ်ဘၣ်မ့ၢ်, ဘၣ်ဖဲန့ၣ် အဝဲကမၢကမၣ်ဘၣ်ဆၣ်ဒီး တုၤမ့ၢ်လၢအလဲၤတ့ၢ်ဝဲဒၣ်လၢပှၤတဂၤခီၣ်ထံးကွၢ်ဒၣ် အီ ဒ်မ့ၢ်အသကိးလီၤ. သကိးလၢအဝဲန့ၣ် အမံၤမ့ၢ်ဝဲဒၣ် Jim နီၤ, အမံၤလိာ်ကွဲလီၤနီၤ, အမံၤမ့ၢ်ဝဲဒၣ် Jim လၢအဝဲန့ၣ်တဘျီခါန့ၣ် အထီၣ်ဘူးသကိးဝဲဒၣ်ကၠိတပူၤဃီနီၤ. ဒီးဖဲန့ၣ်န့ၣ်နီၤ တုၤမ့ၢ်အသ့ၣ်ညါဝဲဒၣ်လၢအသကိးန့ၣ် အသးဒၣ်ဝဲန့ၣ်နီၤ ပကတဲတၢ်လဲၣ် မုၢ်ထီၣ်န့ၣ် အဝဲတဲ တထံၣ်နၤဖးယံာ်လံ ဟဲထီၣ်ဟဲထီၣ်လၢကါပူၤနီၤ. ဘျီအသကိးန့ၣ်နီၤ နုာ်လီၤလၢကါပူၤဘၣ်န့ၣ်န့ၣ်နီၤ အတဲသကိးတၢ်ခံဂၤမ့ၢ်နီၤ, ဘၣ်မနုၤဃိလဲၣ် အတထံၣ်လိာ်သးဘၣ်န့ၣ် အိၣ်အနံၣ် 20 လံနီၤ, အိၣ်အနံၣ် 20 လံဃိဒီး အဝဲသ့ၣ်တဲသကိးတၢ်ခံဂၤနီၤ. ဘျီဒ်န့ၣ်နီၤ အဝဲသံကွၢ်ဒၣ်သကိးနီၤ, အဝဲန့ၣ် နကလဲၤဝဲဒၣ်လၢဝ့ၢ်ပူၤက့ဧါ လၢပမၤဒၣ် high school reunion အဝဲသကိးတဲ သးတလဲၤလၢၤဘၣ်နီၤ, လဲၤပာ်လီၤသးလၢအဝဲန့ၣ် သးဟံၣ်ခီၣ်ထံးဖဲန့ၣ်ဝံၤလီၤနီၤ. ဒီးဖဲန့ၣ်န့ၣ်နီၤ အဝဲကလဲၤဝဲဒၣ်လၢအသကိးဂၤအိၣ်ဟံၣ်အလီၢ် အဝဲသ့ၣ်ညါမ့ၢ်နီၤ, အသကိးအတဲတမ့ၢ်ဘၣ်နီၤ, လဲၤလၢအဝဲန့ၣ် ဒုးနဲၣ်ပၠးန့ၢ်ဝဲဒၣ်လၢကျဲအဂၤတဘိမ့ၢ်နီၤ. ဒီးအဝဲလဲၤနီၤ တၢ်ခံးမ့ၢ်နီၤ, ဖဲန့ၣ်န့ၣ် တၢ်ခံးလီၤန့ၣ် ကဲဒၣ်လၢဝ့ၢ်ချၢဒံးလီၤနီၤ. ဒီးတုၤမ့ၢ်လၢအတုၤဝဲဒၣ်လၢအဝဲန့ၣ် ဝ့ၢ်ဘူးထီၣ်ဝဲဒၣ်လၢဝ့ၢ်ချၢနီၤ, ဘူးကတုၤလၢဝ့ၢ်ပူၤနီၤ, ဘူးဝဲဒၣ်လၢအဝဲန့ၣ် mobile home တၢ်လီၢ်ဖဲန့ၣ်နီၤ, ကျဲကက့ၤနုာ်လီၤဝဲဒၣ်တတီၤဖဲန့ၣ်န့ၣ်နီၤ, အသကိးတဝဲန့ၣ် တဲဝဲဒၣ်လၢအဝဲန့ၣ် ပာ်လီၤယၤဖဲအံၤမ့ၢ်နီၤ, ယကစံၣ်လီၤဖဲအံၤနီၤ, ဘျီယကစံၣ်လီၤလဲၤက့ၤလၢကစၢ်ဘျီန့ၣ်, တဲ okay ဘျီန့ၣ် အဝဲပတုာ်ဝဲဒၣ်ကါလၢကျဲခိၣ်ထီၣ်ဘျီန့ၣ် အသကိးန့ၣ်စံၣ်လီၤဝဲဒီးကွံာ်နုာ်လၢကျဲဝဲဒီးန့ၣ် လီၤမၤလၢတၢ်ခံးကျါမ့ၢ်နီၤ, ကဲတၢ်ခံးကါန့ၣ်, ဘျီအဝဲလဲၤတုၤလၢဝ့ၢ်ပူၤဝဲန့ၣ်န့ၣ်နီၤ, လဲၤထံၣ်လိာ်သးဒီးအသကိးသ့ၣ်တဖၣ်မ့ၢ်နီၤ, ဆူညါတနံၤန့ၣ် အဝဲထံၣ်လိာ်သးဒီးအသကိးသ့ၣ်တဖၣ်ဒီးကတိၤသကိးမ့ၢ်ဧါနီၤ, ထံၣ်လိာ်သး ကတိၤသကိးတၢ်မၤသးလၢအပူၤကွံာ်သ့ၣ် တၢ်လၢအပူၤကွံာ်သ့ၣ်နီၤ, ထီၣ်ကၠိခါသ့ၣ် လိာ်လ့လိာ်သးကလဲၣ်နီၤ, အဝဲန့ၣ် တၢ်သ့ၣ်တဖၣ်န့ၣ်နီၤ, ဒီးဖဲန့ၣ်န့ၣ် အဝဲတဲဝဲဒၣ်အသကိးနီၤ, ဒီးအဝဲန့ၣ် မုၢ်ကၢန့ၣ် ယဟဲလၢကျဲန့ၣ် ယထံၣ်ဝဲဒၣ် Jim ယတဲအီၤလၢကဟဲလၢဖဲအံၤ အဝဲတဟဲဒီး, ဘျီဖဲန့ၣ် အသကိးဆဲန့ၣ်ယါ ဘှ့ၣ်ယုၢ်လၢ်နီၤ, တုၤဒၣ်လဲာ်လၢပှၤသးဝံၣ် karaoke သ့ၣ်မတၤသ့ၣ်န့ၣ်နီၤ, ဘှ့ၣ်ကိးဂၤဒဲး ပှၤကွၢ်ထံအီၤနီၤ. ဘျီဒ်န့ၣ် အဝဲတယာ်တဘၣ် တဲဘၣ်မတၤဒ်လဲၣ်နီၤ, ဘျီဒ်န့ၣ်နီၤ အဝဲတဲပျးဝဲဒၣ်လၢဟဲက့ၤပာ်လီၤဝဲဒၣ်အသကိး Jim တဂၤန့ၣ် လၢကျဲတဘိန့ၣ်အခိၣ်ထီၣ်မ့ၢ်နီၤ, ဘျီအသကိးတဲဝဲဒၣ်အီၤနီၤ, Jim ဒၣ်ဝဲန့ၣ်နီၤ အသံဝဲဒၣ်နီၤ, အသံဝဲဒၣ်အိၣ်ဝဲဒၣ်နံၣ် 10 ဘျဲၣ်လံနီၤ, ဒီးအသံဝဲဒၣ်လၢတၢ်လီၢ်ဖဲန့ၣ် တီတီလၢကျဲလၢနက့ၤပာ်လီၤဖဲန့ၣ်, တဘျီဃီန့ၣ် အဝဲလီၤဂာ်တူၢ်ဘၣ်ဒ်သိးအခိၣ်မူၤနီၤ, ကသါတပၢၢ်လၢၤဘၣ်, ဘၣ်မနုၤဃိလဲၣ်, အဟဲနီၣ်ကါန့ၣ်ယါ, အတဲသကိးတၢ်ဒီးပှၤတဂၤ ဆိကမိၣ်ဝဲဒၣ်လၢအသကိး, လီၤဂာ်လၢအသကိးလီၤနီၤ, ဘၣ်ဆၣ်ဒီး အမ့ၢ်အသကိးအကလၤက့ၤကဒီးနီၤ, ဖဲန့ၣ်န့ၣ်ဒီး အဝဲဆိကမိၣ်ဝဲဒၣ် သးကလဲၤလၢတၢ်ချၢထံၣ်နီၤ, ဘၣ်န့ၣ် ကလဲၤကသါန့ၢ်ကလံၤစဲးမး, ဘျီဖဲန့ၣ်န့ၣ် အဝဲလဲၤလၢတၢ်ချၢနီၤ, ဘျီဒ်န့ၣ် ထံၣ်ဝဲဒၣ်လၢလဲၤဆၢထၢၣ်ဝဲဒၣ်လၢအကါခီၣ်ထံးဒီးဖဲန့ၣ်န့ၣ်နီၤ, ကဲဒၣ်ဒ်သိး ပှၤပာ်လီၤစပွဲသ့ၣ်မတၤသ့ၣ် အိၣ်ဝဲဒၣ်ဒီး ပှၤပာ်လီၤဝဲဒၣ် လံာ်တၢ်ကစီၣ်နီၤ, လံာ်တၢ်ကစီၣ်တဘ့ၣ်န့ၣ် အဝဲထုးထီၣ်ဒီး တၢ်ကစီၣ်တဘ့ၣ်ဝဲန့ၣ် အမဲာ်ညါတက့ဖိန့ၣ် ပှၤကွဲးဝဲဒၣ်ဘၣ်ဃးလၢအသကိးဂၤန့ၣ် ကါ accident ကဲထီၣ်ဒီးအသံဝဲဒၣ်အဂ့ၢ်နီၤ, ဒီးအဝဲကွၢ်လီၤဒ်န့ၣ် အဝဲန့ၣ် အသ့ၣ်ညါဝဲဒၣ်မ့ၢ်နီၤ, တၢ်တဂၤန့ၣ် အကဲတဲပြဲၣ်လီၤတမ့ၢ်အသကိးဘၣ်နီၤ, ဘျီအဝဲဟံးပာ်ဝဲဒၣ်လံာ်တၢ်ကစီၣ်တဘ့ၣ်န့ၣ် တဲဒၣ်ပာ်ဃာ်ဝဲဒၣ်တုၤခဲခဲအံၤဒံးနီၤ, အထံၣ်ဘၣ်ဝဲဒၣ်အသကိးအကဲဝဲဒၣ် ghost မ့ၢ်နီၤ, အဃိန့ၣ် သုမ့ၢ် သုသကိးမ့ၢ်သံဘၣ်ဖုးနီၤ သုတသ့ၣ်ညါဘၣ်, လံာ်န့ၣ်ဟဲတဲဒၣ်ဒီးနၤဘှဲဘှဲ နသ့ၣ်ညါက့ၤလၢအလီၢ်ခံမးအဝဲသံန့ၣ်နီၤ, ကစၢ်ဧၢနီၤ, တၢ်တခါန့ၣ်ဒ် တတဲသကိးတၢ်ဒီးအခါန့ၣ် တပျံၤဘၣ်နီၤ, က့ၤဆိကမိၣ်ကဒါက့ၤမးပျံၤတၢ်နီၤ, အဃိန့ၣ် ကဲထီၣ်ဒၣ်ကန့ၣ်က့နီၤ. ဒီးဆူညါတခါန့ၣ် တၢ်လီၢ်တၢ်နီၤ, ဟံၣ်တဖျၢၣ်လၢအဝဲသ့ၣ်လဲၤအိၣ်ဝဲဒၣ် ဒီးအဝဲန့ၣ်တၢ်လီၢ်တၢ်နီၤ. ဒီးဖဲန့ၣ်နီၤ တဲဒၣ်လၢ အဝဲသ့ၣ်လဲၤသုးအိၣ်ဝဲဒၣ်နီၤ, လဲၤပှ့ၤအိၣ်ဝဲဒၣ်ဟံၣ်အသီတဖျၢၣ်နီၤ. ဖဲန့ၣ်န့ၣ်နီၤ ဟံၣ်တဖျၢၣ်ဝဲန့ၣ်နီၤ တဲဒၣ်လၢပှၤမုၣ်ပှၢ်ဝဲဒၣ်သံဝဲဒၣ်, သံဝဲဒၣ် ပှၤမုၣ်ပှၢ်လၢအအိၣ်ဝဲဒၣ်ဟံၣ်တဖျၢၣ်န့ၣ် အသံဝဲဒၣ်မ့ၢ်နီၤ, အသံဝဲဒၣ်ခီဖျိလၢအဝၤမၤဒၢၣ်ဝဲဒၣ်အီၤနီၤ, အဝၤမၤဒၢၣ်အီၤတုၤဒၣ်လဲာ်လၢအသံနီၤ. အပိာ်ခွါကန့ၣ်အိၣ်နီၤ, ဒီးအဝဲန့ၣ်မၤဒၢၣ်ဝဲဒၣ်အမါတဂၤနီၤ, တုၤဝဲဒၣ်လၢအမါသံဒီးန့ၣ် တဲဒၣ်အမါန့ၣ်ယါနီၤ, အသးဟ့ဝဲဒၣ်ပှၤပိာ်ခွါသပှၢ်လီၤနီၤ. ဘၣ်မနုၤဃိလဲၣ် အဝၤမၤဒၢၣ်မ့ၢ်နီၤ, အသးဟ့ဝဲဒၣ်ပိာ်ခွါသပှၢ်လီၤ ဒီးအဝဲသံဝဲဒၣ်ဖဲန့ၣ်နီၤ. ဒီးဟံၣ်ဖိဃီဖိဒူၣ်န့ၣ် တဲဝဲဒၣ်လၢအဝဲ အမိၢ်အပၢ်ဒီးအဒီပုၢ်ဝဲၢ်သ့ၣ်နီၤ, အဝဲသ့ၣ်လဲၤပှ့ၤအိၣ်ဝဲဒၣ်ဟံၣ်တဖျၢၣ်န့ၣ်, လဲၤပှ့ၤအိၣ်ဝဲဒၣ်ဟံၣ်တဖျၢၣ်န့ၣ်ဒီးန့ၣ် တၢတနၤန့ၣ်ယါ, အပၢ်န့ၣ်ယါ မံမံပၢၢ်ထီၣ်န့ၣ်ယါ, အမဲာ်သးအချၢဃံအသ့ၣ်န့ၣ် လီၤဂာ်လၢပှၤဝးသ့ၣ်အီၤနီၤ, ဆိကမိၣ်တၢ်မုၢ်ပှၢ်န့ၣ် တၢ်ခါအံၤလီၤနံၤစဲးယံၤမ့ၢ်နီၤ, တၢ်ကလးတဒုန့ၣ် အကွၢ်ပှၤပိာ်ခွါတမုာ်ဘၣ်နီၤ. အဃိန့ၣ်နီၤ ဟံၣ်ကစၢ်သီတဂၤနီၤ အဝၤတဝဲန့ၣ်နီၤ အဝဲမၤဒၢၣ်ဝဲဒၣ်နီၤ, တဲဒၣ်အပၢ်န့ၣ်မံပၢၢ်ထီၣ်နီၤ အမဲာ်သးလိၤသ့ၣ်အချၢလိၤသ့ၣ်န့ၣ်နီၤ အိၣ်ဝဲဒၣ်လၢပှၤစုမ့ၢ်လီၤလဲလဲလီၤနီၤ. ဘျီဒ်န့ၣ်နီၤ အဝဲအပုၢ်တဝဲ အပုၢ်ပိာ်ခွါတဝဲနီၤ အပုၢ်ပိာ်ခွါအိၣ်နီၤ, အပုၢ်ပိာ်ခွါတဝဲန့ၣ်နီၤ မ့ၢ်မၤဒၢၣ်ဝဲဒၣ်အဒ့မုၣ်မ့ၢ်ဂ့ၤနီၤ မ့ၢ်အ့ၣ်လိာ်သးမ့ၢ်ဂ့ၤန့ၣ်နီၤ ကစၢ်ဧၢ အမံပၢၢ်ထီၣ်န့ၣ်ယါ, အမံပၢၢ်ထီၣ်န့ၣ်နီၤ အမဲာ်သးမ့ၢ်ဂ့ၤ အချၢမ့ၢ်ဂ့ၤန့ၣ် ပှၤစုမ့ၢ်ဝးအီၤနီၤ. အဃိန့ၣ်နီၤ သ့ၣ်နာ်ဝဲဒၣ်လၢတၢ်ကလးတဂၤဝးအီၤနီၤ, တၢ်ကလးမ့ၢ်တဝးမတၤဝးဝဲဒၣ်လဲၣ်နီၤ. အဃိသတးန့ၣ်နီၤ တဲဝဲဒၣ်လၢ အဝဲသ့ၣ်လဲၤအိၣ်ဝဲဒၣ်ဖဲန့ၣ် ပှဲၤ တယံာ်ဘၣ်နီၤ, တယံာ်ဘၣ် ဘၣ်မနုၤဃိလဲၣ်နီၤ, အပုၢ်ပိာ်ခွါတဝဲန့ၣ်နီၤ မ့ၢ်အ့ၣ်လိာ်သးတဘျီဘျီ မ့ၢ်မၤဒၢၣ်အဒီပုၢ်ဝဲၢ်ဂၤန့ၣ်နီၤ မံပၢၢ်ထီၣ်န့ၣ်ယါ ထဲလီၤပှၤဝးအီၤအလီၢ်လီၤ. အဃိသတးန့ၣ် အဝဲသ့ၣ်ပျံၤက့ၢ်မ့ၢ်နီၤ လၢနကသံမ့ၢ်နီၤ. ဘၣ်မနုၤဃိလဲၣ် အဝဲစံၣ်လီၤဝဲဒၣ်ချ့မါတၢ်တနံၤန့ၣ် အကဲထီၣ်သးကဲအံၤဟီနီၤ, ကဲဒၣ်လၢအဒီပုၢ်ဝဲၢ်ပိာ်ခွါတဂၤတဝဲန့ၣ်နီၤ အတဃံးနီၤ, အတဃံးဝဲဒၣ်ဒီးအပိာ်မုၣ် ဘျီ တၢ်တနံၤန့ၣ် အဝဲသ့ၣ်လိာ်ကွဲဝဲဒၣ်, အဝဲသ့ၣ်လိာ်ကွဲဒၣ်ဒီပုၢ်ဝဲၢ်ခံဂၤန့ၣ် ဘျီဒ်န့ၣ် အဒ့မုၣ်တဝဲန့ၣ် ဘၣ်ဒိဒီးအစုဒ့ကၤနီၤ. အဃိသတးန့ၣ်နီၤ တၢ်တနံၤန့ၣ် အဝဲသ့ၣ်တဲဒၣ် တၢ်တဟါန့ၣ်ဒုး တလိၣ်မံလၢာ်လၢဟံၣ်တဖျၢၣ်ဘၣ်နီၤ. ဘၣ်မနုၤဃိလဲၣ် အပုၢ်ပိာ်ခွါမၤကၢ်အဒ့မုၣ်အစုဒ့မ့ၢ်ဧါ, မ့ၢ်မံလၢဟံၣ်တဖျၢၣ်န့ၣ်ဒုး တဲပြဲၢ်မုၣ်တဂၤလၢအသးဟ့ဝဲဒၣ်ပှၤပိာ်ခွါန့ၣ်နီၤ ကဝးသံဘၣ်သ့ၣ်သ့ၣ်ကမၤသံအီၤလီၤမ့ၢ်နီၤ. အဃိသတးန့ၣ် တဲဒၣ်တၢ်တဟါန့ၣ် အဝဲသ့ၣ်စံၣ်လီၤဝဲဒၣ်တဟါဃီလီၤနီၤ, တမံလၢာ်လၢဟံၣ်တဖျၢၣ်ဘၣ်, တအိၣ်လၢာ်လၢဟံၣ်တဖျၢၣ်ဘၣ်. ဘၣ်မနုၤဃိလဲၣ် မ့ၢ်စဲးအိၣ်ဝဲဒၣ်ဒ်အပုၢ်ပိာ်ခွါန့ၣ်ဒ်ကသံန့ၣ်လီၤတံၢ်လီၤမ့ၢ်နီၤ. အဃိသတးန့ၣ် တၢ်လၢတၢ်ကလးသ့ၣ်နာ်က့သ့ၣ် အမၤဒၢၣ်တၢ်တုၤလၢခိသ့က့နီၤ, မၤဒၢၣ်တၢ်တုၤလၢခိသ့က့နီၤ. အဃိန့ၣ် အိၣ်တ့ၢ်ဒံးဝဲဒၣ်တနီၤ ဘၣ်ဆၣ်ဒီး တၢ်ခံယိတလၢလံအဃိန့ၣ် ပကတဲဘၣ်သုလၢခဲမုၢ်ဆ့ၣ်နီၤ, သုကနၣ်မၤစၢၤကလဲၣ်. I don't know America, so they have go same Karen people. တဲပြဲၢ်န့ၣ်ယါ ကလဝါဂ့ၤ Japan ဂ့ၤ တရူးဂ့ၤန့ၣ် ပှၤကညီဂ့ၤ တဲပြဲၢ်န့ၣ် ဒ်သိးသိးလီၤနီၤ. Okay, crazy America, home ghost in Minnesota for really. ကနၣ်မုာ်လံ, ကနၣ်သပှၢ်တၢၢ်, ဆီၣ်ထီၣ်မဲာ်ချံတန့ၢ်ဘၣ်ကနၣ်လီၤ. ဘၣ်သးမံလံဧါ, ဘၣ်သးမံလံဧါ. ကနၣ်မုာ်ညါ, ကနၣ်ဒ်ယံာ်ဒ်မုာ် ခံပူၤသွံညါ. ယၤမးမုၢ်ကယဖိဟဲက့ၤ အိးထီၣ်တြဲၤသီကျုၤန့ၣ်, ယအိၣ်ဃိဒိညါနီၤ, ယပျံၤဒၣ်က့နီၤ. I wonder ghost is always white or black, LOL. I know နီၤ. ပှၤမ့ၢ်ထံၣ်အီၤန့ၣ် ပှၤတဲလၢအကဲဝဲဒၣ်အဝါ မ့တမ့ၢ်အသူနီၤ, အကဒုကန့ၣ်မ့ၢ်နီၤ. အါတက့ၢ်မ့မ့ၢ်အပိာ်မုၣ်န့ၣ် အဝါနီၤ, မ့မ့ၢ်အပိာ်ခွါန့ၣ် အသူနီၤ. ယပၢ်သံခါန့ၣ် ယထံၣ်အကလၤအံၤတကးကီးဘၣ်တခါန့ၣ် တဲလၢကစၢ်ယွၤမဲာ်ညါလီၤနီၤ. ယမံပၢၢ်ထီၣ်လၢဂီၤခီဂီၤဂီၤနီၤ, ကဘၣ် 5 နၣ်ရံၣ်တၢ်ခံသူဒံးမး. ဘျီန့ၣ် ယဟံၣ်နီၤ, ဒ်သိးဟံၣ်အနၢၣ်ထံးကန့ၣ်မး အတနၢၣ်ယဲ, ယကွၢ်နီၤ အဝဲဆၢထၢၣ်ဖဲန့ၣ်နီၤ, သူသူမးနီၤ, ဆၢထၢၣ်ဖဲန့ၣ်, ဘျီတၢ်လၢတၢ်ကလၤမ့ၢ်နထံၣ်အီၤန့ၣ်ယါ နသးထၢမံထၢမးက့နီၤ, နကွၢ်ကန့ၣ်လီၤ, ယကွၢ်ကန့ၣ် အဝဲဆၢထၢၣ်ကန့ၣ် ကယီကယီကယီတုၤမုၢ်ဝါန့ၣ် အဝဲလီၤမၢ်နီၤ, အဝဲလီၤမၢ်ကန့ၣ်လီၤ. ယကွၢ်တၢ်ဃၢၤထံဖဲန့ၣ် တၢ်မနုၤမးဒိၣ်ဘၣ်. မုၢ်ဝါတုၤအီၤန့ၣ်န့ၣ် လီၤမၢ် ယမိၢ်ဟဲက့ၤတုၤအီၤန့ၣ် ယမိၢ်တဲလၢနပၢ်သံလံနီၤ, ယပၢ်သံဝဲန့ၣ် ကမ့ၢ်ဝဲဒၣ်လၢ 4 နၣ်ရံၣ် 5 နၣ်ရံၣ်ထဲန့ၣ်မးနီၤ ယဆိကမိၣ်. It's a dead body, blood doesn't run. မ့ၢ်ထံၣ်တဲပြဲၢ်အနီၢ်ကီၢ်ဒုး သွံၣ်တိၢ်ထီၣ်သံလီၤသၢ လီၤတံၢ်လီၤနီၤ, တဘၣ်သးထံၣ်ဘၣ်နီၤ. တၢ်လီၢ်ဘူးဝဲယၤက့နီၤ, တၢ်လီၢ်ဘူး တမ့ၢ်ထဲယၤဒီးဘၣ်, ပအိၣ်ကၠိသရၣ်မုၣ်ဝဲ သ့ၣ်ညါကိးဂၤဒဲးလီၤ, တၢ်လီၢ်ဝဲန့ၣ်မး ပသ့ၣ်ညါလီၤ. နာ်က့ ပဃ့ကညးဝဲသ့ၣ်မ့ၢ်နီၤ, အကဲဒ်သိးပလဲၤအိၣ်တၢ်လီၢ်ဝဲန့ၣ်သ့ၣ်ပှၢ်ဒီး ယဆိကမိၣ်အကစၢ်သံးခီၣ်ကအိၣ်ယဲနီၤ, ဘျီပဃ့ကညးန့ၣ် လၢခံအတလီၤဘၣ်လၢၤဒီး တဲပျံၤယၤတဂ့ၤ, ယဲယပျံၤဒၣ်စူၤရၣ်ဒီး ယတဆၢထံၣ်တဲပြဲၢ်ဘၣ်, ယကလၤကဟး လီၤတံၢ်လီၤနီၤ, ယၤနာ်က့သ့ၣ်ပျံၤဒၣ်ဆူၣ်တပှၢ်လီၤနီၤ. Only 10 keep saying တဟါန့ၣ် မံးနံး 30 ဘၣ်လံမ့ၢ်နီၤ, နုာ်ခိၣ်လၢယၤနာ်က့သ့ၣ် ယခိၣ်နူာ်ဆါယံၤဒံးဧါ, ယပျံၤဒၣ်က့ၤအဃိန့ၣ် It's feel like how we watch Korea drama and have to wait for the next episode. Just like that, we listen, listen, and you have to cut in the next day. Next episode tomorrow, okay? တဲအါထီၣ်တစဲးဖိမး ယကနၣ်မုာ်လၢသီဒီးတုၤဖဲအနၣ်ရံၣ် 10 မး. Okay, ကတဲဝံၤန့ၣ်နၣ်ဝံၤလီၤနီၤ, မ့ၢ်ကန့ၣ်. Okay, ဆူညါတခါဒ်န့ၣ်နီၤ, အဝဲန့ၣ် တၢ်သံအကဒုနီၤ, တၢ်လၢတၢ်သံန့ၣ် အဟဲကိးပှၤသ့က့ၤဧါနီၤ, ယတသ့ၣ်ညါဘၣ်မ့ၢ်နီၤ. နာ်က့သ့ၣ်ဖဲအံၤန့ၣ် အဝဲန့ၣ် ပှၤတနီၤနီၤန့ၣ်ယါ တချုးသံန့ၣ်မ့ၢ်နီၤ, အထံၣ်ဝဲဒၣ်တၢ်သံအကဒုအိၣ်က့ၤနီၤ. ဒီးဖဲအံၤန့ၣ် ပှၤတဂၤအံၤန့ၣ် အဝဲက့ၤတဲပျးဝဲဒၣ်မ့ၢ်နီၤ, အပၢ်တဝဲနီၤ, အပၢ်တဝဲန့ၣ် ဆိးက့ဖးနးညါနီၤ. ဒီးဖဲန့ၣ်န့ၣ် အပၢ်တဝဲန့ၣ် ဘၣ်ဝဲဒၣ် cancer stage 4 နီၤ. အဃိန့ၣ် cancer န့ၣ် မ့ၢ်ကဲဒၣ်လၢ stage 4 လံန့ၣ်နီၤ, ကဲဒၣ် cancer န့ၣ် ပြၢသးလၢနမိၢ်ပှၢ်ဒီဂၤ ကသံၣ်သရၣ်တဝဲန့ၣ် ယါဘျါဒၣ်တနၢၤဘၣ်. အဃိန့ၣ် တဘျီခီန့ၣ် နလဲၤလၢတၢ်ဆါအံၤဒီး ကသံၣ်သရၣ်တဲဒၣ် အိ နတၢ်န့ၣ် cancer stage 4 လံနီၤ, နကသံလီၤနီၤ, မၤတဘၣ်လၢၤဘၣ်, အကဲမနုၤဃိလဲၣ်, ကဲဒၣ်ဒ်သိး cancer တဝဲန့ၣ် ပြၢသးလၢနမိၢ်ပှၢ်ဒီဂၤမ့ၢ်နီၤ. အဃိန့ၣ် ပှၤတဂၤအံၤန့ၣ် အပၢ်တဝဲန့ၣ် ဘၣ်ဒၣ် cancer stage 4 နီၤ. ဖဲန့ၣ်န့ၣ်နီၤ အဝဲဆ့ၣ်နီၤအိၣ်ဝဲဒၣ်လၢအပၢ်ဒၢးခးပူၤမ့ၢ်နီၤ, ဆ့ၣ်နီၤဝဲဒၣ်လၢအပၢ်ခီၣ်ထံးနီၤ. ဖဲန့ၣ်န့ၣ်နီၤ အဝဲကွၢ်ဝဲဒၣ်လၢဒၢးခးနီၤ, တြဲၤနီၤ, တြဲၤဖဲန့ၣ်န့ၣ်နီၤ တၢ်ကဒုနီၤ ကအိၣ်ဝဲဒၣ်လွံၢ်ပ့ၢ်ဘျဲၣ်နီၤ, ဆၢထၢၣ်သူသူဒီးပာ်ထီၣ်ဝဲဒၣ်စုဒုအဖီခိၣ်နီၤ. ဒီးအဝဲထံၣ်ဝဲဒၣ်တၢ်ကဒုတခါန့ၣ်အီၤန့ၣ်န့ၣ်နီၤ အဝဲလဲၤစံၣ်ဃီၣ်ဝဲဒၣ်နီၤ, လဲၤစံၣ်ဃီၣ်ကွၢ်ဝဲဒၣ်အီၤန့ၣ်န့ၣ်နီၤ, တၢ်ကဒုတခါန့ၣ်နီၤ လီၤဂာ်လၢအသုးလီၤက့ၤသးလၢအလီၢ်ခံနီၤ. ဘျီဖဲန့ၣ်န့ၣ်နီၤ ဖဲလၢအဝဲအိၣ်လၢအပၢ်ဒၢးခးဝဲန့ၣ် အထံၣ်ဝဲဒၣ်လၢတၢ်ကဒုတခါန့ၣ် အသူသူခါန့ၣ် ဟးဝ့ၤဝီၤဝဲဒၣ်လၢဒၢးခးနီၤ, ဒ်သိး ထံၣ်ဝဲဒၣ်လၢအဟဲလီၤဂာ်ဒ်သိးအဟဲကွၢ်လီၤဝဲဒၣ်အပၢ်ကန့ၣ်နီၤ. ဒီးတကးဒံးဘၣ်န့ၣ်နီၤ ပှၤအမိၢ်စ့ၢ်ကီးထံၣ်ဝဲဒၣ်နီၤ, ထံၣ်ဝဲဒၣ်တဘျုးဘျီညါနီၤ, လီၤဂာ်ဝဲဒၣ်လၢတၢ်သံဒိၣ်နီၤ, ပှၤကိးလၢတၢ်သံဒိၣ်မ့ၢ်ဧါ, တၢ်သံဒိၣ်အကစၢ်န့ၣ်န့ၣ် ဟဲခိးဝဲဒၣ်နီၤ, ဟဲခိးဝဲဒၣ်အပၢ်အကလၤလံမ့ၢ်နီၤ. အဃိသတးန့ၣ် တုၤလၢအပၢ်သံန့ၣ်ယါ အမိၢ်တဲဝဲဒၣ် တထံၣ်လၢၤဝဲဒၣ်တၢ်ကဒုသူသူတခါန့ၣ်ဘၣ်, အဝဲနာ်က့တထံၣ်လၢၤဝဲက့ဘၣ်နီၤ. အဃိန့ၣ်လီၤဂာ်လၢတၢ်သံဒိၣ်တဝဲန့ၣ် ဟဲကိးဝဲဒၣ်အပၢ်မ့ၢ်နီၤ. ကစၢ်ဧၢ, ယမ့ၢ်သံဒုး ယတအဲၣ်ဒိးတၢ်သံဒိၣ်ဟဲကိးယၤဘၣ်နီၤ, ယပျံၤမးနီၤ. ဘၣ်ဖးလံာ်စီဆှံမ့ၢ်ဆူလီၤ, လံာ်စီဆှံအိၣ်ဖဲလဲၣ်, လံာ်စီဆှံဘ့ၣ်လံ, လံာ်စီဆှံဘ့ၣ်အိၣ်ဖဲလဲၣ်နီၤ. Okay, ဒီးဆူညါတခါန့ၣ်နီၤ တၢ်ပိာ်မုၣ်တဂၤအံၤန့ၣ် တဲဒၣ်လၢအမိၢ်တဝဲန့ၣ်နီၤ အဝဲန့ၣ်တၢ်ကလၤဟဲဂဲၤ ဟဲလၢအဟံၣ်နီၤ, attract နီၤ, လီၤဂာ်ဝဲဒၣ်ဒ်သိးတၢ်တဂ့ၤတဝါတဝဲလူၤအီၤမ့ၢ်နီၤ. ဘၣ်မနုၤဃိလဲၣ် အဝဲလဲၤအိၣ်ဝဲဒၣ်ဒီးအမိၢ်န့ၣ် တၢ်မၤသးသ့ၣ်တဖၣ်ကဲထီၣ်ဝဲဒၣ်ဒီးအီၤမ့ၢ်နီၤ. ဒီးတဲဒၣ်လၢအဝဲအမိၢ်အပၢ်လီၤဖးဝံၤအလီၢ်ခံန့ၣ် အဝဲကဲဝဲဒၣ်ပှၤသးစၢ်လီၤ. ဖဲန့ၣ်အဝဲလဲၤအိၣ်ဒီးအမိၢ်တဝဲနီၤ, ဖဲန့ၣ်န့ၣ်နီၤ အဝဲ တၢ်လီၤဝဲဒၣ်အီၤတဘျုးဘျီမ့ၢ်နီၤ, တဲဒၣ်တဘျီခါန့ၣ် အဝဲမံလီၤဖးလံာ်လၢအလီၢ်မံနီၤ. ဖဲန့ၣ်န့ၣ်နီၤ အလီၢ်မံတဝဲန့ၣ်နီၤ လီၤဂာ်ဒ်သိးတၢ်ချံၣ်ဟဲဝးလီၤဖိကန့ၣ်နီၤ, ချံၣ်ယုၢ်ကလးနီၤ, ချံၣ်ယုၢ်ကလးဒီးဖဲန့ၣ်န့ၣ်နီၤ အဝဲကွၢ်ဝဲဒၣ်တၢ်ဃၢၤသ့ၣ်မ့ၢ်နီၤ, လီၤဂာ်ဝဲဒၣ်ဒ်သိးလၢဂီၤပာ်ဒူၣ်လိၤန့ၣ်နီၤ, လီၤဂာ်ဝဲဒၣ်တၢ်သီၣ်ဝဲဒၣ် လီၤဂာ်ဒ်သိးပှၤစုမ့ၣ်တဝဲန့ၣ်သီၣ်ဝဲဒၣ်နီၤ. မ့ၢ်မၤသးကန့ၣ်န့ၣ်နီၤ အဝဲဂဲၤထၢၣ်ဟးဒီးလဲၤဝဲဒၣ်လၢ အဝဲန့ၣ်တၢ်လီၤဃါဃၢၤတဝဲနီၤ, ဒီး အဝဲဟဲက့ၤနုာ်က့ၤဝဲဒၣ်နီၤ, လၢခံမးနီၤ တၢ်တခါန့ၣ်လီၤမၢ်ဝဲဒၣ်နီၤ. တဘျီတခီၣ်န့ၣ်လၢမုၢ်ဆါခီလီၤနီၤ, မုၢ်ဆါခီလီၤန့ၣ်နီၤ အဝဲထံၣ်ဝဲဒၣ်လၢအဝဲန့ၣ် တၢ်ကဒုတဝဲနီၤ ဟဲနုာ်ဝဲဒၣ်လၢအဒၢးခါအိၣ်နီၤ, လီၤဂာ်ဝဲဒၣ်ဒ်သိး အဝါတမ့ၢ်ဒၣ်လၢအဝါဖၠးစ့ၢ်ကီးဘၣ်နီၤ, နာ်က့လီၤဂာ်ဒ်သိးတၢ်အၢၣ်ကန့ၣ် ဟဲနုာ်လီၤဒီးထံၣ်ဝဲဒၣ် ဘျီန့ၣ်န့ၣ် ဟဲနုာ်လီၤဝဲဒၣ်လၢဒၢးခါန့ၣ်နီၤ, လီၤဂာ်ဝဲဒၣ်လၢအကွၢ်ဝဲဒၣ်နီၤ, လီၤဂာ်ဒ်သိးအသးဟ့နီၤ, နထံၣ်ဘၣ်ဘၣ်ဘျီခီပှၤသးဟ့နၤ ပှၤကွၢ်နၤမ့ၢ် ကွၢ်နၤကန့ၣ် နတယာ်ဘၣ်လီၤနီၤ, နအိၣ်စၢ်ဝဲတၢ်မဲာ်ညါနီၤ, ပှၤအိၣ်လၢနလီၢ်ခံမ့ၢ်ကွၢ်ထံနၤန့ၣ် နတယာ်ဘၣ်စ့ၢ်ကီးလီၤနီၤ, အဝဲန့ၣ် ပကတဲတၢ်လၢ feeling မ့ၢ်နီၤ, ပှၤမ့ၢ်ကွၢ်နၤန့ၣ်, အဃိသတးန့ၣ် အဝဲတူၢ်ဘၣ်ဝဲဒၣ်လၢနီၤ တၢ်ကလၤ တၢ်မနုၤတခါအံၤန့ၣ် လီၤဂာ်လၢအသးဟ့ဝဲဒၣ်နီၤ, ကွၢ်ဝဲကွၢ်ဟ့အီၤကန့ၣ်မ့ၢ်နီၤ, ဘျီဒ်န့ၣ်နီၤ တဘျီတခီၣ်န့ၣ်နီၤ အဝဲန့ၣ် တၢ် တၢ်ကလၤတခါန့ၣ်ယါ ပၢ်မၤသးဒ်သိးအကဲဝဲထွံၣ်နီၤ, လၢအလီၤမံနီၤ ကတ့ၤဖီလာ်န့ၣ် အသီၣ်ဝဲဒၣ် ဒ်သိးအဝဲန့ၣ်ထွံၣ်ကညီၤဝဲဒၣ်ကန့ၣ်နီၤ, နာ်က့သ့ၣ်အတကဲထွံၣ်ဘၣ်နီၤ, အသီၣ်ဝဲဒၣ်ဒ်သိးလၢပှၤပိာ်ခွါသးပှၢ် မၤသီၣ်အကလုၢ်ဒ်သိးထွံၣ်ကန့ၣ်နီၤ. ဘျီန့ၣ် အဝဲပျံၤတၢ်ညါနီၤ, တဲဒၣ်လၢကွၢ်လီၤလၢအဝဲန့ၣ် ကတ့ၤဖီလာ်တဘူးနီတစဲးဘၣ်နီၤ, အဝဲဟးဝဲဒၣ်နီၤ တုၤလၢအလီၤမၢ်. တဘျီခီန့ၣ်နီၤ အထွံၣ်တဝဲန့ၣ်ယါ, အထွံၣ်တဝဲန့ၣ် ကစၢ်ထွံၣ်အိၣ်တဒု အိၣ်လၢတၢ်ကျၢၤန့ၣ်ယါ, အဝဲမ့ၢ်အိၣ်လၢဒၢးခါဘိယါ, လီၤဂာ်ဒ်သိးတၢ်ချံယၢၤလၢ်န့ၣ်ကန့ၣ် အကိးထွံၣ်ဒုန့ၣ် ထွံၣ်ဒုတအဲၣ်ဘၣ်နီၤ, ထွံၣ်ဒုန့ၣ်ယူၤဝဲဒၣ်သးလဲလိာ်နီၤ, ဒီးအမဲာ်ခံန့ၣ်တွံၢ်နီၤ, လီၤဂာ်ဒ်သိးထွံၣ်န့ၣ် အထံၣ်ဝဲဒၣ်တၢ်တမံၤမံၤအပျံၤတၢ်မ့ၢ်နီၤ. အဃိန့ၣ် ပှၤတဲတၢ်လၢဆၣ်ဖိကီၢ်ဖိန့ၣ် အထံၣ်တၢ်ကလၤမ့ၢ်နီၤ. အဃိန့ၣ် တၢ်ကဲထီၣ်သးဒီးအီၤဒ်န့ၣ် တဘျုးဘျီလၢအအိၣ်ဒီးအမိၢ်ခါမ့ၢ်, ဘျီလၢခံဒီး အဝဲဟဲက့ၤပျီအိၣ်က့ၤဒီးအပၢ်န့ၣ်ယါ တၢ်လီၤနီတဘျီဘၣ်. အဃိန့ၣ်မ့ၢ်ဟံၣ်တဖျၢၣ်န့ၣ် တၢ်လီၤဟီဧါ, မ့တမ့ၢ်အမိၢ်ဧါ တဲတဘၣ်ဘၣ်မ့ၢ်နီၤ. နာ်က့အဝဲတဲဒၣ်လၢ my mother attract evil နီၤ, ဒ်သိးယမိၢ်တဝဲန့ၣ် တၢ်တဂ့ၤတဝါလူၤပိာ်အခံမ့ၢ်နီၤ. အဃိန့ၣ် အဝဲက့ၤတဲပၠးကဒါက့ၤဝဲဒၣ်နီၤ. ဒီးဆူညါတခါန့ၣ် တဲပြဲၣ်တဝဲနီၢ်စံၣ်လီၤဝဲဒၣ်လၢဟံၣ်နီၤ, evicted by ghost နီၤ, တဲပြဲၣ်နီၢ်စံၣ်လီၤလၢဟံၣ်နီၤ, ကဲထီၣ်ဒၣ်ကလဲၣ်နီၤ. အဝဲဖျိထီၣ်ဝဲဒၣ် college ဝံၤအီၤဒ်န့ၣ်နီၤ, အဝဲထီၣ်ပှၢ်ဝဲဒၣ်နီၤ, ထီၣ်ပှၢ်ဝဲဒၣ်ဝံၤန့ၣ်နီၤ, အဝဲလဲၤငါအိၣ်ဝဲဒၣ် apartment နီၤ, ကဲဒၣ်လၢ basement နီၤ. ဘၣ်မနုၤဃိလဲၣ် apartment လၢဝ့ၢ်ပူၤအပှ့ၤဒိၣ်တလၢ အဝဲငါအိၣ်တန့ၢ်အီၤ လဲၤငါအိၣ် apartment လၢ basement တဝဲနီၤ. ဒီးဖဲန့ၣ်န့ၣ်နီၤ တဲဝဲဒၣ်လၢ တၢ်လီၢ်တတီၤန့ၣ်ယါ တၢ်မၤသးတဘျုးတပၤနီၤ, အမါတဝဲန့ၣ် ပျံၤတၢ်ညါနီၤ, လဲၤငါအိၣ် apartment ဖျၢၣ် အမါလဲၤနုာ်ဘျီဃီန့ၣ်နီၤ, တဲဒၣ်လၢ apartment ဖျၢၣ်အံၤန့ၣ် မၤသးတဘျုးတပၤမ့ၢ်နီၤ, ဒီးအဝဲပျံၤဝဲဒၣ်တၢ်နီၤ. ဒီးတဲဒၣ်လၢအဝဲတုၤမ့ၢ်အနုာ်လီၤအိၣ်ဝဲဒၣ်လၢ apartment ဖဲန့ၣ်ယါနီၤ, တၢ်ခံးန့ၣ်ယါနီၤ နီၢ်တၢၤသ့ၣ် လီခီသ့ၣ် ခွါသ့ၣ်န့ၣ်ယါနီၤ, သိးကျ့ကျ့ကျိကျိနီၤ, တဘျီတခီၣ်န့ၣ်လီၤတဲာ်နီၤ, ဘျီန့ၣ်သဲဖးကန့ၣ်သ့ၣ်နီၤ, တဲဒၣ်တၢ်မ့ၢ်ခံးန့ၣ် တၢ်လီၤဒၣ်ကမးနီၤ, သီၣ်ညါနီၤ, တုၤဒၣ်လဲာ်အမါန့ၣ်ယါ ပျံၤတၢ်ရၣ်နီၤ. ဘျီဒ်န့ၣ်နီၤ လၢတၢ်ခံးဆၢကတီၢ်န့ၣ်ယါနီၤ, အဝဲသ့ၣ်မ့ၢ်ဟးလၢ apartment ပူၤယါ တၢ်ကပီၤညါတခါနီၤ, အကပီၤတခါ တမ့ၢ်ဒ်သိးမ့ၢ်ဖျဲၣ်ယံၤဘၣ်နီၤ, နာ်က့သ့ၣ်လီၤဂာ်လၢဒၢးခါပူၤန့ၣ် ကပီၤညါနီၤ, ကပီၤဆှံညါဒီတဖျၢၣ်ညါကန့ၣ်နီၤ. ဘျီဒ်န့ၣ်နီၤ ဒီတဖျၢၣ်ညါတၢ်ကပီၤနီၤ, တမ့ၢ်ပှၤအိးထီၣ်မ့ၣ်အူက့ဘၣ် တၢ်ကပီၤလၢတၢ်ချၢတအိၣ်က့ဘၣ်, ဘၣ်မနုၤဃိအသိးအိၣ်လၢ basement မ့ၢ်ဧါနီၤ. ဘျီတနၤတဝဲန့ၣ်နီၤ, တနၤတဝဲန့ၣ်နီၤ ဖဲလၢအဝဲသ့ၣ် ကမံလီၤဝဲဒၣ်အဆၢကတီၢ်မ့ၢ်နီၤ, ကမံလီၤဝဲဒၣ်အဆၢကတီၢ်န့ၣ်နီၤ, အဝဲသ့ၣ်ဟဲက့ၤနုာ်လီၤဝဲဒၣ်လၢလီၢ်မံခိၣ်နီၤ, ဒီးအမါန့ၣ်မံတဂၤတဘူၣ်နီတဘျီဘၣ်နီၤ, ဘၣ်မနုၤဃိလဲၣ် အပျံၤအီၤန့ၣ်န့ၣ် ဟဲက့ၤနုာ်လီၤဝဲဒၣ်လၢလီၢ်မံခိၣ်န့ၣ် အဝဲသ့ၣ်နၢ်ဟူဝဲဒၣ်လၢတၢ်ကလုၢ်နီၤ, ဒီးတၢ်ကလုၢ်န့ၣ် အသီၣ်ဝဲဒၣ်သီၣ်ဒ်သိးပှၤကတိၤလၢပှၤကိးယူၤခီၣ်ထံးန့ၣ် ကန့ၣ်မ့ၢ်နီၤ, အဝဲန့ၣ် တဲကိးဝဲဒၣ်တၢ်ပိာ်ခွါန့ၣ်အမံၤနီၤ, ဒီးတဲဒၣ်လၢ move နီၤ, တဲဒၣ် move မ့ၢ်နီၤ. ဘျီဒ်န့ၣ်နီၤ အဝဲအမါဒီးအဝဲန့ၣ်နီၤ ကွၢ်လိာ်သးမဲာ်ခံဂၤနီၤ, ကွၢ်လိာ်သးမဲာ် အနၢ်ဟူဝဲခံဂၤလၢာ်နီၤ. ဘျီဖဲန့ၣ်န့ၣ် အတဲဆၢဒၣ် ပနၢ်ဟူမ့ၢ်နီၤ, အဝဲန့ၣ် အတဲဆၢဒၣ်လၢကလၤဝါကျိာ်မ့ၢ်နီၤ, တဲဒၣ်ဒ်သိး You got it နီၤ, you got it bud နီၤ. ဘျီဒ်န့ၣ် ခံသီဝံၤအလီၢ်ခံန့ၣ်, ခံသီဝံၤအလီၢ်ခံန့ၣ် အဝဲသ့ၣ်စံၣ်လီၤကွံာ်လီၤနီၤ, အဝဲသ့ၣ်ဟးထီၣ်ကွံာ်လၢ apartment တဖျၢၣ်န့ၣ်ဒီး က့ၤအိၣ်ဘၣ်စၢၤလၢအဟံၣ်ဖိဃီဖိမး, အစ့တအိၣ်ဘၣ်နီၤ, နာ်က့ က့ၤအိၣ်ဘၣ်စၢၤဒီးအဟံၣ်ဖိဃီဖိ, ဒီးအဝဲသ့ၣ်ဟးထီၣ်ကွံာ်တလါခံလါဝံၤအလီၢ်ခံန့ၣ်နီၤ, apartment ကစၢ်ဝဲန့ၣ် တၢ်မုၢ်ပှၢ်ဝဲန့ၣ်သံနီၤ, သံဘျီဒ်န့ၣ်နီၤ ဟံၣ်တဖျၢၣ်ဝဲန့ၣ် ဘၣ်တၢ်ဝဲန့ၣ်မၤလီၤပှီၢ်ကွံာ်ဝဲဒၣ်အီၤ, ဒီးတုၤလၢခဲအံၤန့ၣ် ဟံၣ်တဖျၢၣ်အလီၢ်န့ၣ်ယါန့ၣ် နီၣ်သ့ၣ်မတၤသ့ၣ်ထီၣ်ဘျီဒ်န့ၣ် ပှၤတအိၣ်လၢၤနီတဂၤဘၣ်, တၢ်လီၢ်တခါန့ၣ် ပှၤတသူၣ်ထီၣ်နီတမံၤဘၣ်. တဘျီခီန့ၣ် အဝဲတဲဒၣ်လၢအဝဲဟးနီၣ်ဝဲဒၣ်ကါနီၤ, လဲၤဖၠးကွၢ်ဝဲဒၣ်မး, ဘၣ်မနုၤဃိလဲၣ် ကဲဒၣ်ဒ်သိးတၢ်လီၢ်တတီၤလၢ အသ့ၣ်နီၣ်ဝဲဒၣ်ထီဘိနီၤ, ကဲဒၣ်ဒ်သိးတၢ်လၢအပျံၤဝဲဒၣ်တခါန့ၣ် အိၣ်ဝဲဒၣ်ဖဲန့ၣ်ထံၣ်ဧါ. အဃိန့ၣ် တဘျီခီဒီး ဟးလဲၤနီၣ်ဘၣ်ကါကန့ၣ်ဒီး လဲၤကွၢ်ကန့ၣ်လီၤမးနီၤ. အဃိန့ၣ် တၢ်ဝံတၢ်ကလၤလၢအအိၣ်သီဒ်န့ၣ်အိၣ်က့နီၤ, လၢနလဲၤလၢအဝဲသ့ၣ်အလီၢ်အကျဲ အဝဲသ့ၣ်တအဲၣ်ဘၣ်. အဃိန့ၣ် basement ဖဲန့ၣ် ဘၣ်သ့ၣ်သ့ၣ်ပှၤမၤသံပှၤတဂၤဂၤနီၤ, အကလၤကအိၣ်တ့ၢ်ဖဲန့ၣ်မးနီၤ. ပလီၢ်သးနီၤ, သုမ့ၢ်လဲၤလီၤလၢသု basement န့ၣ် နၢ်ဟူဧါ. Okay. အိၣ်တ့ၢ်ဒီးအဝဲန့ၣ် the death march နီၤ, အိၣ်တ့ၢ်ခံခါဒံး နာ်က့ကတဲပျးသုလၢခဲမုၢ်ဆ့ၣ်လီၤနီၤ, ဘၣ်မနုၤဃိလဲၣ်, ဘၣ်သမံ, ဘၣ်သမံလံ. Lost ghosts in Myanmar, Karen army fighting every day. သရၣ်မုၣ်ဧၢ, နတၢ်အံၤထဲတၢ်သံလဲလဲဒီး ဘူးထီၣ်ပၠးလၢယကမံကအံၤ မ့ၢ်မံမူကဘူၣ်ဒံးဧါ, နမံတဘူၣ်ဘၣ် မ့ၢ်တဲလဲလိာ်နီၤ. ယဲဒ်ယမ့ၢ်သံဒုး တၢ်သ့ၣ်တဖၣ်န့ၣ် တဘၣ်ဟဲကိးယၤတဂ့ၤနီၤ, ယပျံၤတၢ်သံဒိၣ်နီၤ, ယပျံၤသပှၢ်တၢၢ်လီၤနီၤ. Evil can pretend to do anything. When we in Myanmar, we most scared တၢ်ဒိးကီၢ်, တၢ်ဒိးကီၢ်တခါနီၤ, တၢ်ဒိးကီၢ်တခါန့ၣ်နီၤ, ပှၤဖိသၣ်ပှၤတဲမၤမၤနီၤ, အနီၢ်ကီၢ်ကဲနီၤ, ပှၤတဲအ့ၣ်ဟါနၢ်ကၠိတဂ့ၤ တၢ်ဒိးကီၢ်ကဒီးနကီၢ်နီၤ. မ့ၢ်ကဲနီၤ, နတဲခဲအံၤမး နီၣ်ဘၣ်ခဲအံၤလီၤနီၤ, တၢ်ဒိးကီၢ်န့ၣ်, နတဲမ့ၢ်မုာ်ဒ်တခီ တဲလၢက့ၤမး အိၣ်တီၢ်ခံခါဒီး ယတဖးကတၢၢ်ဘၣ်ဒံးဘၣ်အဃိသတးန့ၣ် နၢ်ဟူဧါဒၣ် ယဖးညါဒီဒူၣ်ဒီး နတဲမ့ၢ်မုာ်ဒီး ယတဲမုာ်ဒ်နာ်က့ ယတဖးဘၣ်ခံခါန့ၣ်ဘၣ်အဃိန့ၣ် ခဲမုၢ်ဆ့ၣ်မးနီၤ, လီၤနံၤလဲလဲလီၤနသ့တၢ်ဝဲအံၤ. Okay, okay, ဒီပုၢ်ဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်နီၤ, အဝဲန့ၣ် ဖးလံာ်စီဆှံမ့ၢ်ဝံၤမးန့ၣ်မံနီၤ, နၢ်ဟူဧါ သုပျံၤတၢ် ယပျံၤတၢ်စ့ၢ်လီၤနီၤ, ခဲမုၢ်ဆ့ၣ်မးန့ၣ် ခဲမုၢ်ဆ့ၣ်မးန့ၣ် ပကကနၣ်အါထီၣ်ကဒီးနီၤ, ယဲယပျံၤတၢ်ဆူၣ်နာ်က့ ယကနၣ်မုာ်ထီဘိလီၤ. Okay, တဟါညါအံၤကမ့ၢ်ဒၣ်ပှဲၤအံၤလီၤ. တၢ်ဘျုးကိးဂၤဒဲးလၢသုနုာ်လီၤဒိကနၣ်နီၤ, မ်ကစၢ်ယွၤကဆိၣ်ဂ့ၤသုကိးဂၤဒဲးနီၤ, ဒီးကဆိၣ်ဂ့ၤစ့ၢ်ကီးယၤနီၤ, ဒ်သိးယတဲန့ၢ်သုတဲပြဲၢ်တၢ်ကစီၣ်ဒီးကန့ၢ်ဝဲဒၣ်ကိးမုၢ်ဟါဒဲးနီၤ, ဒီးသုက follow ဝဲဒၣ် Facebook page, subscribe YouTube နီၤ, like ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်နီၤ. တၢ်ဘျုးကိးဂၤဒဲး. See you guys tomorrow, okay? See you guys tomorrow. နၤမုာ်မုာ်, bye bye, good night, sleep tight နီၤ, မ်သုကပူၤဖျဲးဒီးတၢ်မံမီၢ်အၢပျီၢ်သီသ့ၣ်တဖၣ်နီၤ, အဝဲန့ၣ်မ့ၢ်တၢ်ဆၢဂ့ၤန့ၣ်လီၤ.